ဘၣ်ဃးလၢတၢ်ဆၢကတီၢ်လၢမုၢ်နၤခီ 8 နၣ်ရံၣ် တုၤလၢ 9 နၣ်ရံၣ် လၢမုၢ်လွံၢ်နံၤမုၢ်ယဲၢ်နံၤ လၢစထၣ်နံၤဝံထယု FM 104.50 เมกะเฮิรตซ์ လၢวัดฝายหิน อำเภอเมือง ဝ့ၢ်ကံၢ်မဲ အိၣ်ဝဲဒၣ်ဒီး ท่านอาจารย์ พระครูสมุห์วิสุวัฒน์ วรกิจโจ အဝဲဟံးန့ၢ်ပတၢ်စီၣ်တၢ်ဆဲး ပျၢ်ထီၣ်ဒီးဝဲလၢကံၢ်မဲဒီးတတီၤဒီး ဒီးစံးဘျုးစံးဖှိၣ် အနုမောဒနာ လၢတၢ်ဆၢကတီၢ်လၢမုၢ်နၤခီ တနံၤညါအံၤ လိၣ်ဂီၤနံၤ 8 နၣ်ရံၣ်တုၤ 9 နၣ်ရံၣ် ဒီးတၢ်ဆၢကတီၢ်လၢတၢ်တနံၤညါအံၤ လၢအလီၢ်ခီန့ၣ် တန့ၢ်တဲတၢ်လီၢ်ခီ ပနၢ်ယိဟဲကးရဲကး အလီၢ်ခီအိၣ်မုၢ်ဂၤ ဖဲလံၣ်အဖံ မုၢ်ဂၤဖဲလံၣ်ဖံဂၤ ဖဲလံၣ်မ့ၢ်ဖံလံၣ် ဖဲလံၣ်ဖဲလံၣ် အဖံလၢမ့ၢ်လိၤခံနီၤ မၤဘူးဝဲတပီၢ် စံးဘျုးစံးဖှိၣ် အနုမောဒနာ ဒီး ပှၤလၢကနၣ်ဒီးလၢအဂၤ အံၣ်တန့ၣ်ပူၤ ဝံသးစူၤနီၤ တနံၤခံနံၤလၢအပူၤက့ၢ် ဘၣ်ဃးလၢ ဝံထယု ဝ့ၣ် လၢအဂၤ ကနၣ်လၢ website ဖိန့ၣ် အတစဲးဘၣ် မ့ၢ်ဝဲဒၣ်အထံထၣ်လၢ အဂၤ အံၣ်တန့ၣ် လၢအ program ဒိၣ်ဆံး ဒီးပပၢတစဲးလီၤ. တနံၤညါအံၤ ဒီးစံးဘျုးစံးဖှိၣ် ကၠီဝံထံ လၢ အမၤတၢ်လၢ อำเภอปาย ဒီး မၤကၠိအံၤပှၤမုၢ်ဂီၤဝံၤလံနီၤ တကဲ မ့ၢ်ကနၣ်ဒီးလၢ website ပူၤန့ၣ်စဲးလံနီၤ စဲး လၢကနၣ်ဝဲ လၢ စဲးနီၤ တၢ်ဆၢကတီၢ်လၢမုၢ်နၤခီ တနၤခံနၤလံနီၤ လၢပတဲဘၣ်ဃးလၢ မဟာဆၣ် မဟာဆၣ် လၢ พระเวสสันดร တၢ်တနၤညါအံၤန့ၣ် အကလဲၤဝဲဒၣ်တုၤလၢ ဆၢတီၤတတီၤ ဆၢကၤတကၤလံနီၤ ဆၢကၤတကၤ လၢဆၢကၤတကၤခဲအံၤန့ၣ် တၢ်နံၤညါအံၤန့ၣ် ဘၣ်ဃးလၢကၤ အကိးဝဲလၢ ထၢကၤ လၢကထၢန့ၣ် မ့ၢ်နီၤ ထၢန့ၣ် ခီပညီတၢ်ဟ့ၣ်လီၤ အဟ့ၣ်လီၤတၢ် တဲတဲန့ၣ် အဟ့ၣ်လီၤတၢ်န့ၣ် လၢအဆံးဒ်လံက့ၤ ဆံးဒ်လံ ဝ့ၢ်စးဒီန့ၣ် လၢအဆံးဒ်ဟ့ၣ်လီၤတၢ်လီၤ. အဝဲန့ၣ် မ့မ့ၢ်လၢ အပူၤကွံာ် ပှၤဟဲဃံန့ၣ် အဂၤအကဆီ လၢအဝဲန့ၣ်ပတဲနီၤ လၢ พราหมณ์ လၢ เมืองกลิงครัฐ အတၢ် ကိၢ်တၢ်ဂီၤ မူခိၣ်တစူၤဘၣ် တၢ်ဃ့ မူခိၣ်တစူၤ မူခိၣ်တလီၤ ထံတအိၣ်နိတအိၣ် ဃ့ဆံဃ့ထါ ဒီးပှၤထံပှၤကီၢ်ကးဃၢဒီး ဘၣ်လီၢ်ဘၣ်ကျဲ ထဲတၢ် ထံတထံကီၢ်တကီၢ်န့ၣ်ကလီလီၤ. အတၢ်လီၤနၢ်တကျံၤမၤဒ်လဲၣ်ကမၤတစ့ မၤမံကီၢ်ကမၤတစ့ တုၤလၢ စက လဲၤဃံန့ၣ် အဂၤ พระเวสสันดร အကဆီန့ၣ် ကဆီ ဃံန့ၣ်ဝဲအကဆီ အဝဲကဆီ ကဲကဆီလၢ ခူၣ်ဘၣ်ခူၣ်မၢၤမုၢ်နီၤဒီး ကဆီဒ်န့ၣ် ပှၤစံၣ်ဖိကီၢ်ဖိထံဖိကီၢ်ဖိလၢ အအိၣ်လၢ เมือง အဂၤ พระเจ้าสัญชัย ဘၣ် စးလီၤဝဲဒၣ်ဒီး ကဆီမံၤလၢ พญา ပจยนาเขน နီၤ. အန့ၣ်ဘျီဒီး ဟဲဃံဝဲဒၣ်ဒီး တၢ်ဟ့ၣ်လီၤဝဲ မ့ၢ်ဒ်လဲၣ်ကလဲၣ်ဟ့ၣ်လီၤဝဲ မ့ၢ်ဟ့ၣ်လီၤတၢ်န့ၣ် အန့ၣ်ကဟ့ၣ်လီၤဝဲဒ်လဲၣ်ကဒ်လဲၣ်ခီ မ့ၢ်ဘူးတၢ် အန့ၣ် အလၢအဂၤ တၢ်ဆၢကတီၢ် ဒီးကၤဒ်ဆၢ တီတတီကနၣ်ဒီးဂၤ မ့ၢ်ယကနၣ်လၢယတဲဖး ခီယ နဲနဲလၢတဲလၢအပူၤကွံာ်လံဒီး တဲလံဒီး ကနၣ်လၢပှၤတဲခါစၢၤ ပတဲ အဂၤ လီၤတံၢ်က့ၤမ့ၢ်က အိၣ် 17 နၣ်ထံလီၤလီၤ လၢယတဲဖးလၢအပူၤကွံာ် အန့ၣ် အမၤသးဒ်လဲၣ်ကးဒ်လဲၣ်ခီ ကနၣ်ဒီးပှၤကွၢ်နီၤ. လၢစထါနံၤဝံၣ်ကလုၢ်လီၤဃိးတ့ တၢ်ဆၢကတီၢ်မုၢ်ဆါတနံၤညါအံၤဒီး တနိၣ်လီၤစးဒီးလံနီၤ ဘၣ်ဃးလၢတၢ်သ့ၣ်ညါစ့ၢ်ကီး တၢ်တဲသ့ၣ်ညါနၢ်ပၢၢ်ခီဖျိ တၢ်ဆိကမိၣ်ကယၤ လၢဘၣ်ဃးလၢတၢ်ဂ့ၢ်တၢ်ကျိၤ လၢမဟါဆၣ် လၢမုၢ်ဆါတနံၤညါအံၤ လီၤဘၣ်ဝဲဒၣ်တုၤဝဲဒၣ်လၢ ဆၢခါတခါလံနီၤ ဆၢတီၤ ဆၢကၣ် ကၣ်ထံၣ်စၢ်နီၤ အမံၤလၢ ထၣ်ကၣ်နီၤ ထၣ်ကၣ် ထၣ်ကၣ်န့ၣ် အဂ့ၢ်အကျိၤအိၣ်ဝဲဒၣ်ဒ်အံၤနီၤ အလၢ အပူၤကွံာ်ဝဲဒၣ် ခံတီၤတီၤန့ၣ် တုၤလၢ ဖၢဝ့ၢ်စၣ်ဒီန့ၣ် ဃ့ၢ်ထီၣ်နီၤ တုၤလၢကဃ့ၢ်ထီၣ်န့ၣ် ဒီးအိၣ်ဒီးတၢ် မၤဘူၣ်မၤဘါတၢ်ဟ့ၣ်လီၤဝဲဒၣ် လၢအကတၢၢ်တုၤတဘျီ မ့ၢ်ဝဲဒၣ် လၢအပူၤကွံာ်ဝဲဒၣ်န့ၣ် ဃ့ၢ်လီၤတၢ် ဟ့ၣ်လီၤတၢ်ခဲလၢာ်န့ၣ် နွံကစၢ် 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 ဘျုးလၢမံၤဘျုးအကး ဒီးတုၤလၢတၢ်ဆၢကတီၢ်လၢကဃ့ၢ်ထီၣ်လံဒီး လၢအမိၢ်နီၤ ဖနၣ်ဘိၣ်စဒံန့ၣ် နၢ်ဟူဝဲဒၣ် နၢ်ဟူလၢဖၢဝ့ၢ်စၣ်ဒီကဃ့ၢ်ထီၣ်ဒီး အဝဲဒၣ် လဲၤအိၣ်အဖိ, လဲၤအိၣ်ဖိဃံလၢအပၢ်န့ၣ် တဲဒၣ် အ့ မၤညါ မၤဖိဒ်န့ၣ်မၤတၢ်လီၤ, မုၢ်လၢဖိဃ့ၢ်ထီၣ် န့ၣ်ရၤထ့ၣ်ဃ့ၢ်ထီၣ်လၢ ထံလၢကီၢ်လဲၤအိၣ်လၢပှၢ်တၢၢ်ပှၢ်ဒိၣ်ပူၤ အကအိၣ်ဝဲစ့အိၣ်ဝဲဘၣ်ဒ်လဲၣ်ကလီၤ. လဲၤဃ့ဝဲဒၣ် မုၢ်လၢစီၤပၤ ကဆီကလဲၤက့ၤ အတၢ်ပူၤတၢ်တဲ တၢ်ဆိမိၣ်ဆိကမိၣ် စီၤပၤလၢဖၠၣ်စိၣ်ဆါန့ၣ် တဲအ့တဲလီၤလံ အၢၣ်လီၤလံ လၢပှၤထံဖိကီၢ်ဖိ ပှၤလၢအရၣ် လၢပတဲကဲလၢစီၤပၤတဲလီၤဖးလီၤအၢၣ်လီၤဒ်န့ၣ်လံ, ဆိကမိၣ်လၢတၢ် တၢ်ရၣ်အဂီၢ် လၢထံလၢကီၢ်အဂီၢ် ဒီး ပကဘၣ်မၤဖှီၣ်တၢ်ကတိၤအခံဒ်န့ၣ်, ဖဲန့ၣ်ဖဲနၤ ဂိၢ်စၢ်ဒ်န့ၣ် ဃ့ဒ်လဲၣ်ကလဲၣ်န့ၣ် အဘျုးတအိၣ်လၢၤဘၣ်နီၤ. ဖၠၣ်စိၣ်ဆါ လၢ တဲလီၤဖးလီၤဝဲဒၣ် တၢ်လၢအကဲစီၤပၤတဲလီၤဖးလီၤ ဆိကမိၣ်ဝဲဒၣ် လီၤတံၢ်လီၤဆဲးလံက့ၤ ဘၣ်ဃးလၢတၢ်ဂ့ၢ်တၢ်ကျိၤ ခီမံကီၢ်စး လၢတၢ်ဟီၣ်ဃ့ၢ်ထီၣ်တခါ တဟီၣ်ဃ့ၢ်ထီၣ်ဘၣ်တခါ အက ခုၣ်ထီၣ်ဒ်လဲၣ်ကလီၤ လၢထံလၢကီၢ် လၢတၢ် အဂ့ၢ်အကျိၤတၢ်တခါအံၤ အန့ၣ်ဒီး အဂ့ၢ်အကျိၤဒီးကလဲၤဝဲဒၣ်လၢတၢ် ကဘၣ်မုာ်လၢ အဃ့ၢ်ထီၣ်အိၣ်လၢတၢ်ပျီပူၤ ဒီးတမ့ၢ်လၢအကကဲထီၣ်တၢ်လီၤအုၣ်လီၤစှၢ လၢက တုၤလၢ တၢ်လီၤနးလီၤကျံၤလၢတၢ်ဆံးတၢ်ဆးရၤလၢၤဘၣ်. အဂ့ၢ်အကျိၤအိၣ်ဝဲဒၣ်လၢ ပှၤဂၤလၢပကဲစီၤပၤ အဂ့ၢ်အကျိၤလၢမ့ၢ်မၤတၢ်လိာ်ကမံလိာ်ကမၣ်န့ၣ် ပကဘၣ် န့ၢ်သးထ့ၣ် ထံဖိကီၢ်ဖိဂ့ၤဂ့ၤ ထံဖိကီၢ်ဖိမ့ၢ်မၤတၢ်လၢ အလိာ်ကမၣ်ရၤရၤဒီး ပကဘၣ် ဟီၣ်ကံၣ်အီၤဒ်န့ၣ် အိၣ်ဝဲဒၣ်အဂ့ၢ်အကျိၤလၢ တၢ်အံးဆွဲကွၢ်ဆွဲလၢထံလၢကီၢ်ဒီးဝဲဒၣ်ဒ်န့ၣ် အန့ၣ်တဲသ့ၣ်ညါနၢ်ပၢၢ်လီၤအသးဝံၤဒီး พระเวสสันดร အဃိဒီး พระนางมัทรี အဃိဒီးအဖိဒီးခံဂၤ ကၣ်ဟးဒီးဆါလံ ခဲလၢာ်န့ၣ်လွံၢ်ဂၤဒီးကွဲလီၤသး ဒီထီၣ် လၢညါခါန့ၣ် ပှၤအိၣ်လၢလိၣ်လၢလီၢ်လီၤနီၤ ဒီး လၢအကုၢ်အပျဲၢ်န့ၣ် ကတီၤဖး လိၣ်ကၠီဒီးလံ ကတီၤဖးလိၣ် ကတီၤထီၣ်ကး ကတီၤထီၣ်မတကး လၢညါခါန့ၣ် အကဲလီၤနီၤ ဃီဃီဒီးအိၣ်ဝဲဒၣ်ကစ့ၢ် ကစ့ၢ်ကွံာ်ဝဲဒၣ် ကစဲးကွံာ် ခဲလၢာ်န့ၣ် ကတီၤဝဲဒၣ်ခံခါ, ဖီၣ်ဝ့ၣ်စးဒီတခါ, ပၢ်နါကမၣ်စံတခါ, တခီခီ အပၢ်ဂၤဒီး ကၠီၣ်ဒီးအဖိလၢ အဝဲၢ်ကိးဂၤန့ၣ် ကနၣ် ပၢ်နါမၣ်စံဂၤ ကၠီၣ်ဒီးအဖိလၢအပုၢ်ဂၤ ဆါလံ, အဃိဒီထီၣ်လိၣ်ဂၤဆိဆိတဆိန့ၣ် ကစဲးကွံာ်ဝဲဒၣ်ခံဒု, အကဲလီၤလၢပျၢၤလၢညါခါန့ၣ်, ဒီးဒီထီၣ်လိၣ်ဒီး လဲၤဃ့ထီၣ်, ဒီးအပၢ်န့ၣ်ဒီး စးလီၤကထံၣ်က့ၤ, မ့ၢ်ဒီးမၤတစှၤ တၢ်လၢကဲစီၤပၤတၢ်အုၣ်လီၤတဲာ်လီၤတၢ်တဲာ်လီၤဖးလီၤတန့ၢ်လံ, ဒီးအမိၢ်ဂၤန့ၣ်ဒီး လၢဆူးလၢစးန့ၣ်က့ၤလီၤ, ဟီၣ်စံစၢစံအိၣ်ဒီးမဲာ်ထံမဲာ်နိ စတၢ်က့ၤ, ဒီးဖိခီဒီးဘၣ်ဖးဆူးဖးစးက့ၤဝဲဒၣ်ဒ်န့ၣ် အန့ၣ်ဘျီဃ့ထီၣ်, ဃ့ထီၣ်ဒီး လဲၤဝဲဒၣ်လွံၢ်ဂၤန့ၣ်, လဲၤဒီးကလဲၤလၢတုၤလၢကျဲဒီးန့ၣ်, ကနၣ်လဲၤလၢကျဲလဲၤဒီလိၣ်န့ၣ် အီၣ်အူဒီးဒီးပကိး พราหมณ์ ဒီး พราหมณ์ န့ၣ် အကဲဒ်သိး ပှၤလၢ အဖးဆူးဖးစးလၢကဃ့ထီၣ်ကဟးက့ၤလၢ အိၣ်လၢပှၢ်တအိၣ်တအိၣ်ဒီးဒၢဒၢလီၢ်နီၢ်က့လၢၤဘၣ်. ဒီးလၢတၢ်ဃၢတၢ်ဃီၤလၢအလဲၤဃ့ဝဲဒၣ်ဒီးလၢညါန့ၣ် လၢအဝဲနံၤန့ၣ်နီၤ, တုၤလၢကလဲၤဃ့ထီၣ်န့ၣ် အမၤဘူၣ်တၢ်ခဲလၢာ်နွံကစၢ်နွံကစၢ် အဝဲဒၣ်လဲၤဝဲဒၣ်မ့ၢ်အအိၣ်ပစံတကဲယၤ, အလဲၤဃ့ဝဲတချုးဘၣ်. တုၤလဲၤတိၢ်နီၣ်ဒီး ပၢ်ဝ့ၢ်စဒီဃ့ထီၣ်မဲာ် ခဲလၢာ်လွံၢ်ဂၤန့ၣ် ဒီလိၣ်ခံဆိ, အဝဲဒၣ်ဟဲဒီးလွံၢ်ဂၤမဲာ်, ဆၢလဲၤဃ့န့ၣ်ကစ့ၢ်, တၢ်ကစ့ၢ်အိၣ်ဂ့ၤလွံၢ်ဒုန့ၣ်ဧါ မ့ၢ်အအိၣ်တအိၣ်ဒ်ကဃုဒံးဧါ မ့ၢ်ဒီထီၣ်ဝဲဒၣ် တိၢ်နီၣ်ဝဲဒၣ်လၢကျဲ, လွံၢ်ဂၤဒီး ဆၢလဲၤဃ့န့ၣ်ကစ့ၢ်ဒီး တိၢ်နီၣ်ပၢ်ဝ့ၢ်စဒီ မဲာ်, ပာ်ထီၣ်ဝဲဒူကူဒူကူ, တၢ်ဆၢဟဲဃ့န့ၣ်ကစ့ၢ်, ဒီးဆၢဟဲတချုးလၢဒီးအံၤကစ့ၢ်, ပၢ်ဝ့ၢ်စဒီဒီးပှၤဃ့ကစ့ၢ်, ဒီးဘၣ်ဃးလၢတၢ်ဃ့တၢ်ဒီးတၢ်ဟ့ၣ်လီၤကဘၣ်ဟ့ၣ်လီၤဝဲဒၣ်, အကစ့ၢ်ညီ လွံၢ်ဒုန့ၣ်မဲာ် တၢ်လိၣ်ခံဆိ, ကွံာ်ဝဲဒၣ်တဆိခံဒု, လိၣ်ခံဆိဒီးအိၣ်လွံၢ်ဒု, အိၣ်ဖျါဘျီဟဲညီလွံၢ်ဂၤ ဃ့ညီဝဲတဂၤဒုဒု, ဒီးခွ့လီၤ, ခွ့လီၤ, မၤဘူၣ်ဒီးတၢ်ဖဲန့ၣ်ဒီး ဟ့ၣ်လီၤဝဲဒၣ် အလိၣ် အကစ့ၢ်လွံၢ်ဒုန့ၣ် ဟ့ၣ်လီၤဝဲဒၣ်ဖျါဂၤဒုဒု, ဒီးကစ့ၢ်ကွံာ်လိၣ်တအိၣ်လၢၤဘၣ် ဆိကမိၣ်ဝဲဒၣ်လၢတက တမုာ်လၢၤဘၣ် လိၣ်လၢၤဘၣ် လဲၤလၢခီၣ်, ဒီးလၢတၢ်စူၤတၢ်ပီၤလၢ တ့ဘၣ်ဘူးတ့ဘၣ်ဒါ, ဒီးအထံၣ်ဝဲဒၣ်ဒ်န့ၣ်ဃီဒီး ထိၣ်လဲၤလီၤန့ၣ် အကစ့ၢ်ဒီး လွံၢ်ဒု တၢ်စ့တၢ်ဘၣ်ဒီး ဟ့ၣ်လီၤမၤဘူၣ်မၤဘါတၢ်စရဲၣ်ထံစရဲၣ်နိဝံၤ ဆၢကလဲၤထီၣ်ဒီး ကစ့ၢ်လွံၢ်ဒုဟဲညီ ဃ့ထီၣ်ညီအိၣ်လၢကျဲန့ၣ်ပၢၢ်ညီ ကျူကျူကျူ လွံၢ်ဒု ဟဲခီညီမ့ၢ်န့ၣ်စွဲ ဒီးပၢ်ဝ့ၢ်စးဒီဒီး ကဆိကမိၣ်ဝဲလၢတဘၣ်နီတမံၤ ဒီးကလဲၤလၢခီၣ်ဒီး အ့ကစ့ၢ်ပၢၢ်ညီဒီး ဒီးမၢညီဒီးအတၢ်ကွံာ်ဒီး ကစ့ၢ်ဒုန့ၣ် လွံၢ်ဒုဒီး အကွံာ်ဝဲဒၣ်ဒီး ကွံာ်ကွံာ်လဲၤဒီးတခူၣ်ဒီး တိၢ်နီၣ်ဒီးဖျါဒီးလွံၢ်ဂၤဒီး ဒီးက့ၤ စးဟဲဃံန့ၣ်ဒီးလိၣ်ဒီး ဃံန့ၣ်လိၣ်ဒီး ပာ်ထီၣ်ဝဲဒူကူဒူကူဃံလိၣ်ဒီး ဃ့လီၤဝဲဒၣ်ဒီး တဘၣ်နီတမံၤ ဃ့လီၤဒီးဝဲဒၣ် လွံၢ်ဂၤန့ၣ် ဃ့လီၤဒီးလိၣ် အလွံၢ်ခါန့ၣ်စွဲ မၤဘူၣ်မၤဘါဒီးတၢ်ဖဲန့ၣ်ဘျီ ဘျီညါန့ၣ်လၢဖဲန့ၣ်လီၤ. မ့ၢ်ကလၢကစ့ၢ်လွံၢ်ဒုန့ၣ် တၢ်လီၤမၢ်ဒီး အလဲၤက့ၤဒၣ်ဝဲ တၢ်တ့ဝဲဒၣ်တိစၢၤအီၤ ထူလဲၤလီၤလီၤအသးကလီၤ. အန့ၣ်ဘျီန့ၣ် ဒီးကစ့ၢ်ဒီးလိၣ်န့ၣ် ဟ့ၣ်လီၤပှၤလၢဆွ့ ဝဲညါဒီးအိၣ်ဂ့ၤလၢကစၢ် လၢခီၣ်ဒ့ခံပၤ တဂၤဂၤဒီးကဟးလီၤ. အပၢ်ဂၤဆီၣ်ဒီးအဖိလၢ ဖးဝ့ၢ်စးဒီဂၤန့ၣ် ဆီၣ်ဒီးအဖိလၢအဝဲၢ်ကိးဂၤ, ဖးနါကမၣ်စံဆီၣ်ဒီးအဖိလၢအပုၢ်ဂၤ, ဒီး လဲၤ ဆီၣ်တခူၣ် ဟးမုၢ်ဝဲဟးလၢခီၣ်တခူၣ်, ဒီးတဆိကမိၣ်တၢ်လၢအနးကျံနီတမံၤဘၣ်, ဒီးအတၢ်မုာ်ဆူၣ်မုာ်သးလဲၤကွ့ၢ်ကွ့ၢ် တဲတၢ်ကွ့ၢ်ကွ့ၢ်, ကနူၤကနူၤတပစံၣ်ပလဲၤလၢကဆိကမိၣ်လၢကတုၤလၢကတုၤဘၣ်, လဲၤတုၤလဲၣ်ဒီးတုၤန့ၣ်လီၤ. အန့ၣ်ဘျီတၢ်ဃၢတၢ်ဃီၤတၢ်အီၣ်တၢ်အီဒိၣ်ဒိၣ်ဆံးဆံးဒီး ဆ့တၢ်ထၢၣ်ကဖျၢၣ်ကဖျၢၣ်ဒီး အိၣ်ပှဲၤလဲၣ်ပှဲၤန့ၣ်လီၤ. အတဆိကမိၣ်လၢအကလီၤနးလီၤကျံအရၣ်လဲၣ်ဘၣ်, ဒီးလဲၤဆူပှၤဒိၣ်ပူၤ လၢတၢ်လီၢ်တၢ်ကျဲလၢကလဲၤဝဲဒၣ်လၢ ခဝိကိးန့ၣ် အိၣ်ဒီးတၢ် အံးထွဲကွၢ်ထွဲလၢတၢ်စူးတၢ်ပှိၤ တၢ်လၢကမၤတၢ်အဂ့ၤန့ၣ်, ဒီးအတၢ်ပူၤဖျဲးဒီးတၢ်ကီတၢ်ခဲတမံၤတုၤကၢ်တုၤန့ၣ်, မ့ၢ်တၢ်အီၣ်တၢ်အီဒီးတိၢ်နီၣ်ဝဲဒၣ်ကိးမံၤ, တၢ်အီၣ်တၢ်အီန့ၣ်ဒီးမ့ၢ်တၢ်ဆူးတၢ်ဆါမ့ၢ် အလၢအီၣ်တၢ်ဆူးတၢ်ဆါနီၤ, တၢ်ဆူးတၢ်ဆါတၢ်ဒီတၢ်လၣ်တၢ် လၢအကမၢလၢ အသးသမူအိၣ်ဝဲဒၣ်န့ၣ် လဲၤဒီးတတိၢ်နီၣ်တၢ်ကီတၢ်ခဲကျဲပူၤဒီးတိၢ်နီၣ်လၢ အစဘျ့ပူၤ ကီၢ်လၢ်မံၤကီၢ်လၢ်ကၠး, ဟးလၢတၢ်လၢတၢ်မၤတၢ်အဂ့ၤန့ၣ် ခီပညီ တမ့ၢ်လၢကတိၢ်နီၣ်တၢ်ကီတၢ်ခဲ လၢအုၣ်လၢစၢထီဘိက့ဘၣ်, ပနၢ်ဥပစၢ်တမ့ၢ်အိၣ်ရၣ်လဲၣ် က့ဘၣ်နီၤ, ခီပညီ အစိစ့ၣ်အကၠိကမီၤန့ၣ် အိၣ်ဒံးဖးရၣ်ဒံးက့ၤ, တၢ်တိစၢၤမၤစၢၤ တၢ်စူးတၢ်ပှိၤမၤတိစၢၤမၤစၢၤဃးဃ့, န့ၣ်ဘၣ်ကွဲးလီၤစးလဲၤဆူ ပှၤဖးဒိၣ်ပူၤန့ၣ် လဲၤဒ်သိးတဲန့ၣ် သုလၢကလဲၤန့ၣ် တမ့ၢ်အဘီၣ်ဘီၣ်က့ဘၣ်, တိၢ်နီၣ်တၢ် လၢအုၣ်လၢစၢၤဘုလၢ်မံၤမ့ၢ်ဒၣ်ဒီး အပူၤဖျဲးဒၣ်ကိးမံၤကိးကၠး, အတခဲန့ၣ်လဲၤ, လဲၤဃ့တၢ်လံ, ဃ့တၢ်လၢဇံၣ်လၢဃီလံ, လဲၤဆူပှၢ်ပူၤလံ, မ့ၢ်ယၤတတုၤဒံးဘၣ်, တတုၤလၢအလီၢ်အိၣ်လီၢ်ဆိးဒံးဘၣ်, ဒီး အကတၢၢ်ဝဲဒၣ်ဘၣ်ဃးလၢ စၢကၤနကၤ ဘၣ်ဃးလၢ ထၢၣ်ကၣ်, ထၢၣ်ကၣ်န့ၣ် ခီပညီတၢ်ဟ့ၣ်လီၤ, ဒီးလၢအကတၢၢ် တုၤ တမ့ၢ်တကတၢၢ်ဒံးဘၣ်, အကဟ့ၣ်လီၤတၢ်ဘျုးလၢ်မံၤဒံး, မ့ၢ်ယၤသုလၢကဃ့ထီၣ်န့ၣ်ဒီး ဟ့ၣ်လီၤတၢ်တုၤလၢတုၤဆ့န့ၣ် ခနၣ်လၢလိၣ်လၢအကစၢ်ဒိဝဲဒၣ်န့ၣ် ဃီဃီဒီးကစ့ၣ်လၢကကွံာ်လိၣ်န့ၣ် ဟ့ၣ်လီၤဝဲဒၣ်, ဟ့ၣ်လီၤဝဲဒီးပှၤဒီး ကစၢ်ဘၣ်ဟးဂ့ၤလၢခီၣ်, အန့ၣ်တၢ်တကးန့ၣ် အကတၢၢ်လီၤဝဲဒၣ်ဒ်အံၤ, ဘၣ်ဃးလၢတၢ်ဆိကမိၣ်ကယါလၢပန့ၢ်ဘၣ်, ပန့ၢ်ဘၣ်လၢ စၢကၤနကၤတခါအံၤန့ၣ် အိၣ်ဝဲဒၣ်ခဲလၢ လွံၢ်မံၤဒီးက့ၤ ဒီးပကိးလၢခီၣ်ခံလၢတၢ်ဆိကမိၣ်ကယါလၢတၢ်န့ၢ်ဘၣ်လၢတၢ်တကးန့ၣ် တၢတမံၤန့ၣ် တဲဒၣ် တၢ်အဲၣ်လၢမိၢ်ပၢ်န့ၣ် ဂ့ၤဂ့ၤ, တၢ်အဲၣ်လၢမၤလၢဝၤဂ့ၤဂ့ၤန့ၣ် အကဲတၢ်အဲၣ်လၢ အအိၣ်ဒီးတၢ်လၢသူၣ်လၢသး, လၢသူၣ်လၢသး ဒီးမိၢ်အဲၣ်ဖိ, ပၢ်အဲၣ်ဖိ, ဖိအဲၣ်မိၢ်အဲၣ်ပၢ်န့ၣ် အကဲတၢ်လၢသူၣ်လၢသး, အဃိဒီးတၢ်အဲၣ်တၢ်ကွံလၢမၤလၢဝၤ, အဲၣ်လၢသးန့ၣ် မ့ၢ်တၢ်တအဲၣ်နီၢ်ကီၢ်န့ၣ် အကဲတၢ်အဲၣ်တၢ်ကွံလၢပဂ့ၤကထဲကတီၤ, တၢ်အဲၣ်လၢအိၣ်ဒီးတၢ် ပကိး တၢ်လၢအပှဲၤပသူၣ်ပသးမုၢ်ဆ့ၣ်မုၢ်နီၢ်, တၢ်အဲၣ်တၢ်နီၢ်ကီၢ် န့ၣ်တခါနီၤ, ခံခါတခါန့ၣ် တၢ်လၢ လီၤဖျးဂ့ၤ, လီၤဖျဲးဂ့ၤ, လီၤဖျးဂ့ၤနီၤ, လီၤဖျးလီၤဖျဲးဂ့ၤလၢတၢ်အဲၣ်တၢ်ကွံန့ၣ် တမ့ၢ်တၢ်မုာ်တၢ်ခုၣ်ဘၣ်. လီၤဆီဝဲဒၣ်လၢ ဖီမုၢ်ဖီမုၢ်လၢအကလီၤဖျဲးဂ့ၤ အဝၤန့ၣ် အကဲတၢ်လၢ မ့မ့ၢ်လၢပျၢၤခါန့ၣ် အကဲတၢ်လၢအနးကတၢၢ်ထူၣ် လၢဖးနၤမၤစံန့ၣ် အကထီၣ်ပှၤလီၤဖးလံန့ၣ် ကအိၣ်ဂ့ၤတဂၤ အကဲဂ့ၤပကိးလၢ ပ့ၤမးန့ၣ် တမ့ၢ်တၢ်ညီလၢအဂီၢ်နီတကဲး, အကဲတၢ်လၢပ တဲကဒံးကမၣ် ကမံကမၣ် တဲကမံကမီၣ်ဆူ ရၣ် ဒီးအဝဲဒၣ်ဒီး အကဲတၢ်ပကိးတၢ်သးသမူလၢခုခုဒီး အကအိၣ်လၢမုၢ်ဆ့ၣ်ဂီၤဟါသးသမူန့ၣ် တမ့ၢ်တၢ်အညီလၢအဂီၢ်နီတကဲး မ့ၢ်လၢခံလၢပျၢၤန့ၣ် အန့ၣ်န့ၣ် အကဲတၢ်လၢအလီၤအုၣ်လီၤစၢၤမုၢ်ဆ့ၣ်မုၢ်နီၢ်လၢ တၢ်ခုၣ်ထီၣ်တၢ်တစိၤညါအံၤ အန့ၣ်ကဘၣ်လဲၤလဲၤပာ်လဲၤဒီးဘၣ်လဲၤစကံးစကီး, ပာ်ညါလဲၤဘၣ်စကံးစကီး, အန့ၣ်ခံခါတခါ သၢခါတခါန့ၣ် တၢ်ဘျုးတၢ်ဖှိၣ်လၢ ပအါဂီၢ် ပမ့ၢ်ဘၣ်စၢ်ပဘၣ် ယီၤစ့စလးနီၤ ပဘၣ်ဟ့ၣ်လီၤ လၢတၢ်မုာ်တၢ်ခုၣ်လၢပကစၢ်အတၢ်ဒၣ်ဝဲ ဒီးဖးဘ့ၣ်စၣ်ဒီးန့ၣ် ဟီၣ်ခိၣ်ဒီးအပၢ်န့ၣ် လၢကဲစီၤပၤန့ၣ် တၢ်လၢပအါဂီၢ်န့ၣ် သ့ၣ်ညါဝဲဒၣ် လၢခီဃီဒီးလၢတၢ် အဘျုးအဖှိၣ်လၢကစၢ်တဂၤဃီလီၤန့ၣ် ဟ့ၣ်လၢတၢ်အါ ပအါဂီၢ်န့ၣ် အဘျုးအဖှိၣ်လၢပှၤလၢအါလၢထံလၢကီၢ်လၢပအါဂီၢ်န့ၣ်ဒီး ဟ့ၣ်လီၤစ့ ဟ့ၣ်လီၤ ဖးဆူၣ်ဖးဆး လၢကဟ့ၣ်လီၤဘၣ်ဃးလၢ တၢ်ဘျုးတၢ်ဖှိၣ်လၢထံလၢကီၢ် အါနီၢ်က့ၤလၢ ကစၢ်ဒၣ်ဝဲတဂၤ เพื่อประโยชน์ส่วนรวม အါနီၢ်က့ၤလၢ ส่วนตน အန့ၣ်ဘၣ်ဃးလၢ အဆိကမိၣ်ကယၤဒီးသၢခါတခါ လၢအကတၢၢ်လွံၢ်ခါတခါန့ၣ် တၢ်လၢပ မံပိာ်စၢ်ထီဒ်အံၤန့ၣ် ပာ်စံးထီၣ်ပၢၤကြၢး မ်ယၤခဲလၢာ်လၢန တၢ်လီၤကီလီၤခဲ တၢ်လၢတၢ်တအိၣ်တစၢၤလၢၤဘၣ်န့ၣ် ပက ဒုးဒွဲၣ်နၤ ပတကွၢ်နမဲာ်လၢၤဘၣ်. ခဲလၢာ်နတၢ်အိၣ်တၢ်စၢၤန့ၣ် ပအံးဆၢပကွၢ် ပာ်စံးထီၣ်ပၢၤကြၢးနၤ ပဃုနၤဖီၣ်နၤဂ့ၤ ဒီးတၢ်လၢပတၢ်တလီၤကီလီၤခဲ တၢ်လၢတစ့တဘၣ်လၢၤဘၣ်ဒီး ပတကွၢ်နမဲာ် ပတစံးထီၣ်ပၢၤကြၢး ပတဖီၣ်ဖှူနၤလၢၤဘၣ်. အန့ၣ်အကဲဒၣ်ဝဲ กฎธรรมชาติ ဒၣ်ဝဲဒ်န့ၣ် လၢတၢ်အိၣ်တၢ်ဆိးလၢပအိၣ်ဟီၣ်ခိၣ်ချၢ မုၢ်ဆ့ၣ်ဂီၤဟါ အန့ၣ်ဘၣ်ဃးလၢ มหาชาติ သၢခါတခါ ทานกัน သၢခါတခါန့ၣ် ကတၢၢ်လီၤဝဲဒၣ် ထဲတၢ်တနံၤန့ၣ် န့ၣ်နီၤ ဘၣ်ဃးလၢ တၢ်ဂ့ၢ်တၢ်ကျိၤလၢ มหาชาติ သၢတီတတီန့ၣ် ကတၢၢ်လီၤဝဲဒ် ဘၣ်ဃးတၢ်ဟ့ၣ်လီၤဒီးဟ့ၣ်လီၤ နဂၤလီၤ လဲၤခုၣ်ထီၣ်လၢပှၢ်လၢဟ့ၣ်လီၤတၢ် ဟ့ၣ်လးတၢ် ဟ့ၣ်လးတဲတဲ ဟ့ၣ်လးကိးမံၤကိးကၢ် ဒ်သိး တဲလီၤဝဲဒၣ်လၢအတိခိၣ်န့ၣ် လၢတၢ်တကါညါန့ၣ် ဟ့ၣ်လီၤညါလီၤ ဒ်သိးဟ့ၣ်လီၤ အတကုၢ်ကုၢ်ဟ့ၣ်လီၤတၢ်န့ၣ် ကိးမံၤကိးကၢ်န့ၣ် 7000 7000 ကဆီ အဒု 7000 ကစ့ၣ်အဒု 7000 ကျီၢ် လၢတၢ်တီအကျီၢ် အဒု 7000 လိၣ်လီ ဒ်သိးမ့ၢ်လၢညါခါကဲလီ တခဲန့ၣ်ကကဲဒ်သိးလိၣ်ညါနီၤ မတပူမတကး အဆိ 7000 ဟ့ၣ်လီၤဒီးဖျိအဂၤ အကုၢ်အပျဲၢ် အကုၢ်အပျဲၢ် 7000 ပကဒီးပှၤလၢ အလဲၤဖံးတၢ်မၤတၢ် အဖံးတၢ်စ့မၤတၢ် ပကမၤတၢ်ကဲထးန့ၣ် ထါစံ 7000 တၢ်ဃၢတၢ်ဃီ မ့ၢ်ယၣ်မ့ၢ် ဆ့ဘူၣ်ဆ့ကါ 7000 န့ၣ်ကလၢ 7000 7000 တၢ်စူးအစွဲအီၤဒီးခုၣ်ဒီးခုၣ်လီၤနီၤ ဟ့ၣ်လီၤကိးမံၤကိးကၢ် အန့ၣ်လၢတၢ်ဟ့ၣ်လီၤ မ့မ့ၢ်တၢ်ဂ့ၢ်တၢ်ကျိၤလၢ မ့ၢ်စးဒီးလၢတၢ်တၢၢ် ကန့ၣ်ဘၣ်ဃးတၢ်ဟ့ၣ်လီၤန့ၣ် ဘၣ်ဃးလၢ မ့ၢ်စးဒီးန့ၣ် မၤဆၣ်ပှဲၤဒၣ်ခဲအံၤလီၤ လၢတၢ်ဆၢကတီၢ်မုၢ် နၢ်ခီတၢ်နညါအံၤ န့ၣ်ညီနၣ်ထံ 30 မ့ၢ် တကဲ 8 နၣ်ရံၣ် အနၣ်ထံ 30 ဒီး ကတၢၢ်လီၤဝဲဒၣ် တဲတီၢ်ဒီးလိၣ်ဂီၤဟးဒီး တၢ်လၢပ အိၣ်ပဆိးလၢ ထံလၢကီၢ်လၢဘီလၢမုၢ် တဲဒီးလၢအဂၤ ဘၣ်ဃးဒီးလၢ တၢ်အိၣ်တၢ်ဆိးဒီးခဲအံၤန့ၣ် ပကွၢ်လၢပအိၣ်လၢထံလၢကီၢ် ဒီးခဲအံၤန့ၣ် ပအိၣ်မုာ်အိၣ်ခုၣ်တမီၢ်လီၤ. ပမ့ၢ် တဆိကမိၣ်တၢ်ရၤလဲၣ်ဘၣ်, ပမ့ၢ်တစးလီၤတၢ်ရၤလဲၣ်ဘၣ်န့ၣ်, ဆိကွၢ်ပအိၣ်မုာ်အိၣ်ခုၣ်, အိၣ်မုာ်အိၣ်ခုၣ်ဒံးခီ, ပှၤလၢစးလီၤတၢ်ရၤ, ပှၤလၢစးလီၤတၢ်ကံထီၣ်တၢ်ပၢၢ်ကျၢၤရၤ, ဖံးတၢ်မၤတၢ်ရၤဒ်ရၤဒ်နး, လီၤဆီဂၤပှၤကဲခိၣ်ကဲနၢ် ခိၣ်နူာ်ဆါခိၣ်ပျဲဆါ, မ့မ့ၢ်ကဲတံၤဖိဃီဖိဒ်သိးမုၢ်ဂၤဖါတံၢ်ဖံဖု, ဒ်သိးပကနၣ်ဒီးတၢ်ကမံၤဆ့ၣ်ကီၢ်ဟါန့ၣ် ပအိၣ်အံၤန့ၣ်, ပကွၢ်ပအိၣ်လၢထံလၢကီၢ် ပမ့ၢ်အိၣ်လၢကီၢ်ကၠီၣ်တဲၣ်န့ၣ် အကဲတၢ်မုာ်, မုာ်တဘၣ် ဘၣ်ယိၣ်စးအုးတၢ်နီတမံၤနီရၤလဲၣ်ဘၣ်. လၢပအိၣ်ထံအိၣ်ကီၢ်အံၤန့ၣ် အကဲတၢ်ဘူၣ်တၢ်ဘါ, အကဲတၢ်ဂ့ၤတၢ်ဘၣ်လံ ပအိၣ်မုၢ်ဆ့ၣ်ကီၢ်ဟါန့ၣ် မုာ်ခီ, မုာ်, စူၢ်တၢ်ဖျါတၢ်, မၤလဲၣ်မၤကါဒိၣ်ဒိၣ်ဆံးဆံး အိၣ်ဆ့ကၠီဆ့ကွၢ်, မ့ၢ်အီၣ်ဘၣ်မ့ၤအီၣ်ဘၣ်ထံ, တၢ်အီၣ်တၢ်အီဃုအီၣ်အု တဘၣ်ကီတဘၣ်စဝံၤ, ဒ်သိးပတဲ ပှၤမံၤပှၤပှၢ်တဲဖးလၢခံလၢပျၢၤတဝဲညီလၢ တုၤလၢစဝံၤအီၤစတၢ်, မ့ၢ်တအိၣ်ထံတအိၣ်, တၢ်အီတအိၣ်တၢ်အီတအိၣ်, တၢ်လီၤနးတမီၢ်န့ၣ်ညါန့ၣ် တအိၣ်ကွၢ်နီၤ ပအိၣ်မုၢ်ဆ့ၣ်ကီၢ်ဟါဝဲ ပခုဒီး တၢ် ဘီကၠီဘါတၢ်ခဲန့ၣ်, အနံၣ် 10 လါ 10 အနံၣ် 20 30 40 50 ကျါအံၤဂၤနီၤ, လၢညါန့ၣ်အိၣ်နီၤမး, တုၤလၢ အဟါအီၣ်ဂ့ၤခုၣ် အီၣ်ဂ့ၤနွဲၣ် အီၣ်ဂ့ၤချံ, အီၣ်ဂ့ၤအဂၤ ဝၢ်ကလီတမီၢ်န့ၣ်ညါ န့ၣ်တအိၣ်ကီဆံးဘၣ်, လၢကဲတၢ်ဘူၣ်တၢ်ဘါလံ မ့ၢ်ပတိၢ်နီၣ်တၢ်ဘူၣ်တၢ်ဘါ, ပမၤဘူၣ်မၤဘါတၢ်ရၤကွၢ်, တၢ်ဘူၣ်တၢ်ဘါဒီးပမၤ, မၤထီဘိဒီး ပအိၣ်မၤ, ပတဲတၢ်ဟ့ၣ်လၤန့ၣ် ဟ့ၣ်လၤတၢ်ဟ့ၣ်လီၤန့ၣ်, နဒ်ဟ့ၣ်လၤတၢ် နဒ်န့ၢ်တၢ်, နဒ်ပံၤဒံး နဒ်တန့ၢ်ဘၣ်, တၢ်ခါန့ၣ်မၤသးန့ၣ် တၢ်တိစၢၤတၢ်မၤစၢၤန့ၣ်, နဒ်တိစၢၤမၤစၢၤတၢ်ဒ်နတၢ်အိၣ်, မ့မ့ၢ်လၢတၢ်တိစၢၤမၤစၢၤလၢတၢ်ဘူၣ်တၢ်ဘါန့ၣ် မၤဒီးဆူၣ်မုာ်စၢ်မုာ်န့ၣ်, တဒ်သိးလၢတၢ် အဂၤ မၢန့ၢ်ဆူၣ်မၤန့ၢ်ဆူၣ် ဒ်သိးပမၤရိၣ်ထၣ် ပကမၤ ပကီတၢ်ဘူၣ်တၢ်ဘါမ့ၢ်အိၣ် ပလၢပလဲၤမၤရိၣ်ထၣ် နဂၤမၤလဲၣ်အတၢ်မ့ၢ်လၢချ့ နဂၤပဟဲအီၣ်တၢ်ရၤန့ၣ် စးခုဒီး တဒ်သိးလၢ တဂၤ တဂၤဃၢကၢ်အံၤနီၤ, ဒ်သိးတၢ်တအိၣ်ပဟဲဃံန့ၢ်နတၢ်န့ၣ်န့ၣ်, ဒ်သိးအုအကလၢာ်, မ့ၢ်မၤရိၣ်ထၣ်ဒ်သိး ပအလၢာ်မ့ၢ်ဒ်ချ့န့ၣ် ပဟံးအဝဲတၢ်ဒ်ရၤန့ၣ် ဒ်ဆူၣ်မုာ်စၢ်မုာ် ဆူၣ်ခုစၢ်ခုဒီးခီ, အန့ၣ်တၢ်ဟ့ၣ်လီၤလၢ အကဲတၢ်ကဆှဲကဆှီ လၢတၢ်မၤဘူၣ်မၤဘါတၢ်ဟ့ၣ်လီၤန့ၣ်မၤသးန့ၣ်, ပမ့ၢ်စးဒီးန့ၣ်ကဆိကမိၣ်ဒ်န့ၣ် ဟ့ၣ်လီၤတၢ်န့ၣ် အความสุขအိၣ်မုာ်နီၤ, နတၢ်မ့ၢ်အိၣ်နမ့ၢ်ဟ့ၣ်လီၤပတၢ်န့ၣ် မ့ၢ်တၢ်ဟ့ၣ်လီၤန့ၣ် နဒ်ဟ့ၣ်လီၤ ဒ်သိးညီနကူၣ်နလီနမၤညီလဲၣ် ဒ်သိးစဘျ့ဂ့ၤန့ၣ်, တဒ်သိးပံဒံဒီး ဒ်ပံဒံ ပံဒံန့ၣ် ဒ်ပံဒံန့ၣ် ဒ်နး, တခါန့ၣ်မၤသးဒ်န့ၣ်ကၢ်, တိစၢၤမၤစၢၤလီၤ, အန့ၣ်တၢ်အိၣ်တၢ်ဆိးဒ်သိးမၤဘူၣ်မၤဘါ ဒ်သိးတၢ်လၢတၢ်ပှဲၤထီၣ်ကိးမံၤကိးကၢ်, အန့ၣ်တၢ်အိၣ်တၢ်ဆိးလၢထံလၢကီၢ်လၢဘီလၢမုၢ်လၢပအိၣ်ဒီးခဲအံၤန့ၣ်, ပမ့ၢ်တဲအနးတနးလဲၣ်ဘၣ်, ဒီးပတိၢ်နီၣ်ဒီးတၢ်ကၠူတၢ်ဆါလၢတၢ်ကၠိတၢ်တဃၣ်အံၤန့ၣ်, ထံကီၢ်တကီၢ်အံၤ, ပှဲၤပအိၣ်အံၤန့ၣ် ပအိၣ်ဟီၣ်ခိၣ်ချၢခံဘ့ၣ်ပတဲ, ဟီၣ်ခိၣ်ချၢခံဘ့ၣ်န့ၣ် အဆိကမိၣ်ဝဲဒၣ်ဒ်လဲၣ်လဲၣ် အိၣ်ဟီၣ်ခိၣ်ချၢခံဘ့ၣ်, ခံဘ့ၣ်န့ၣ် ခီပညီ ပအိၣ်န့ၣ်စီၤပၤခံဂၤ, ပန့ၣ်အိၣ်ဘၣ်စီၤပၤခံဂၤ, မ့ၢ်စီၤပၤခွံဂၤတဂၤဒီး စီၤပၤအဂၤ 10, ပကန့ၣ်အိၣ်ဘၣ်ဂၤ ကန့ၣ်အိၣ်ဝဲသၢဂၤသ့ၣ်ညါဘၣ်, အိၣ်ကီၢ်သၢဘ့ၣ်သ့ၣ်ညါဘၣ်, ပန့ၣ်အိၣ်ကီၢ်ခံဘ့ၣ်လံ, ကီလၢဂၤလီၤ နကနၣ်ဒီးတၢ်တခဲအံၤန့ၣ်, ပန့ၣ်အိၣ်ဘၣ်အဂၤ ကီၢ်ကၠီၣ်တဲၣ် ဟီၣ်ခိၣ်ချၢခံဘ့ၣ် สองแผ่นดิน ဒ်ယဲ, အန့ၣ်န့ၣ် ပအိၣ်န့ၣ် တဲပတိၢ်နီၣ်တၢ်နးတၢ်ကျံၤ ပကွၢ် ပမ့ၢ်ကွၢ်လၢတၢ်ကစီၣ်မးနီၤ, ကီၢ်ကၠီၣ်တဲၣ် ဘၣ်ဘျီအ့ၣ်လီၢ်တိလီၢ်စါ, လၢအပူၤကွံာ်န့ၣ် တၢ်အ့ၣ်လိာ်တၢ်တိလိာ်လၢအသးဒီး ဖိသၣ်ဟိတဲတကး ပခိၣ်တၢ်နၢ်တုၤလီၤဒီးခဲအံၤ ဘၣ်ဂၤပကွၢ်တမုာ် မ့မ့ၢ် ဒ်သိးပှဲၤစဲန့ၣ် ယတပီအဂၤနာ်က့ဘၣ် လၢ တၢ်လၢထံလၢကီၢ်လၢအကဲတၢ်ခိၣ်တၢ်နၢ်န့ၣ်ခါန့ၣ် မၤဒၣ်ဝဲပတၢ်အီၣ်ဒၣ်ဝဲပတၢ် မ့ၢ်တၢ်ဒီးကွၢ်ဒီးဂ့ၤက့ၤ အကဲတၢ်သ့ၣ်ညါ ဟဲလၢချုးတၢ်အခံ မ့ၢ်တၢ်ဒီးတဘၣ်ကွၢ်ရၤလဲၣ် ဖးသးရၤလဲၣ်ဘၣ် ဖးသးရၤတဘၣ်ဘျီဒ်န့ၣ် အကဲတၢ်နာ်သးတကးဒၣ်ယံၤ တကွၢ်ဒီး တဂ့ၤ ကွၢ်ရၤဒီးတဂ့ၤ မၤမ့ၢ်ဘၣ်မ့ၢ်ဘၣ် မ့ၢ်မ့ၢ်သ့ၣ်ညါချုးတၢ်အခံ ကလီၤဘၣ် ပကဲခိၣ်ကဲနၢ်တဂၤတဂၤဒီး အိၣ်ဒီး ကိးမံၤကိးကၠး အိၣ်မံၤကိးကၠးဖး နမ့ၢ် လီၤဆီဝဲဒၣ်လၢတၢ်အိၣ်တၢ်ဆိးဒီးခဲန့ၣ် ပချုးတၢ်အခံဒီး မ့ၢ်တၢ်ကၢ်ဂ့ၤ မ့ၢ်တၢ်ကၢ်အၢလဲၣ် န့ၢ်ထံဘၣ်ဆွဲ အိၣ်ကိးမံၤ အိၣ်ကိးမံၤအိၣ်ကိးကၠး အဂ့ၤဒိၣ်န့ၣ် အၢဝဲန့ၣ် ကိးကၠးဖး အချုးတၢ်ခံကိးကၠးဖး တၢ်ကစီၣ်ဘၣ်ခါခါဒီး အစံၣ်နီၢ်ကဆီခဲခဲ ကဲထီၣ်က့ၤ ဒ်သိးညီတၢ်လိာ်ကွဲက့ၤအိၣ်ခုၣ်ထီၣ် ဒ်သိးတၢ်လိာ်ကွဲက့ၤလီၤ. အန့ၣ် အိၣ်ကိးကၠးဖးလီၤ. အိၣ်ဒီးအၢ အိၣ်ဒီးမုာ် အိၣ်ဒီးတမုာ် အိၣ်ဒီးသူၣ်အုးသးအုး ကိးမံၤကိးကၠး တၢ်ဘူၣ်တၢ်ဘါအဃိက့ၤ ကိးမံၤ မ့ၢ်ကၠးဒီးပမ့ၢ် ဒ်သိး တဖးသးရၤလဲၣ်ဒီး အိၣ်မုာ်အိၣ်ခုၣ်ဃီ ဘၣ်မနုၤကၠးန့ၣ် တီၢ်ခဲန့ၣ် တမ့ၢ်ထဲအနီၢ်ကီၢ်ကိးကၠးဘၣ်. တၢ်ကစီၣ်တီၢ်ခဲန့ၣ် အနီၢ်ကီၢ်တပီၢ်အိၣ်လၢ အန့ၣ်ဂၤမ့ၢ်န့ၢ်တၢ်ဂ့ၤ န့ၢ်ဂၤသူၣ်ခဲလၢသး သးခဲလၢသး တၢ်န့ၣ်ခါမ့ၢ်မၤထီၣ်ဝဲ န့ၢ်ပာ်ကွၢ်တဘၣ်သးန့ၣ် မၤက သူၣ်ခဲလၢသးခဲလၢသးရၤ ပမ့ၢ်ကွၢ်လၢ ထံလၢကီၢ်န့ၣ်ခဲန့ၣ် တၢ်ခိၣ်တၢ်နၢ်န့ၢ်ပာ်န့ၢ်ကၠး နဂၤလၢပကိးလၢ အမျးယိထါမနသးမ့ၢ်အိၣ် မၤလီၤသးဒီးမၤကွၢ်တၢၢ် ပမ့ၢ်ကွၢ်ဒီး လီၤ နီၢ်သူၣ်နီၢ်သးမုၢ်နီၢ် နီၢ်သူၣ်နီၢ်သး မ့ၢ်ယဝဲကွၢ်ကွၢ်ဘၣ်မံၤဘၣ် မ့ၢ်နၢ်ပၢၢ်ဒီး အလီၤနံၤက့ၤဝဲကဲန့ၣ် အနၢ်ခး လီၤနံၤ နဂၤဒီးတမံၤတမံၤလၢ မုၢ်ဆ့ၣ်ကဟါ ညီ လၢန မ့ၢ် ติดตาม ဘၣ်ဃးလၢသုး တမံၤတမံၤန့ၣ် နသ့ၣ်ညါလီၤ. ဘၣ်န့ၣ်ကပၤန့ၣ်ဂၤန့ၣ် ဘၣ်ဘျီအကဲတၢ်ကူၣ်အသ့ၣ်ညါဘၣ် တၢ်လီအသ့ၣ်ညါဘၣ် အကဲတၢ်နီၢ်ကီၢ်တနီၢ်ကီၢ်အိၣ်ကီၢ်ကၠး ဒီးဖးသးရၢဒီး ဒၣ်ဝဲ ပဒီးအလဲၤဝဲသ့ဒၣ်က့ၤန့ၣ် ဟိကီၢ်လဲၤ နံၤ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  တုၤလၢတီၢ်ခဲအံၤ ကိးမံၤကိးကၠးန့ၣ် တၢ်ကိးမံၤကိးကၠးန့ၣ် အလဲၤဒၣ်ဝဲလၢ တၢ်ဆၢကတီၢ်တုၤဒၣ်ဝဲဒ်န့ၣ်လီၤ. တၢ်ဆၢကတီၢ်တုၤဒၣ်ဝဲ လၢတၢ်ကဆံၣ်ဆီၣ်ဖးဒ့ တၢ်ခုၣ် ကဘၣ်အစုဘုၣ်န့ၣ် အစုဘုၣ်လီၤသး တၢ်လိၣ်ဒိၣ်န့ၣ်လိၣ်ဒိၣ်တခါထဲ တၢ်စိၣ်တၢ်စီတၢ်ဂ့ၤတၢ်ဘၣ် မ့မ့ၢ်တဲလၢစိၤကတဲာ် คุณธรรม จริยธรรม ศีลธรรม န့ၣ် တခါန့ၣ်လီၤ. အကမၢလၢ အကကွဲးလီၤက့ၤတၢ်စုဘုၣ် စုဘုၣ်ကၠီကါဝံၤ ခဲလၢာ်လၢ အမ့ၢ်တိၢ်လၢပှၤကညီသူၣ်စၢ်ဒၣ်ဒီး ကစုဘုၣ်ဒ်အံၤတံၢ်တံၢ်ဒ် နးဒီးတံၢ်တံၢ် မ့ၢ်ဆ့ကီးဟါန့ၣ်ဒ်န့ၣ် အကဲတၢ်တဲဖးလီၤ လၢခံလၢပျၢၤလၢညါလံ ပကၠီတဲဖးလီၤလံ ဖုတၢ်တၢ်မနုၤတဲဝဲလံ သ့ၣ်ညါန့ၣ် တၢ်ကခုစုဘုၣ်ကၠီကါ ခဲလၢာ်ပှၤကညီလၢသူၣ်စၢ် မ့ၢ်တိၢ်လၢတၢ်ဘူၣ်တၢ်ဘါလၢတၢ်ကခုထီၣ်တမံၤတမံၤတကးတကး ကတုၤဝဲဒၣ်တၢ်ဆၢကတီၢ် တမံၤတမံၤတကးတကးန့ၣ်လီၤ. အန့ၣ် ပမ့ၢ်ဖးသးရၣ်နီၢ်ဆါဒီး သူၣ်တမုာ်သးတမုာ်, တဖးသးဘၣ်ဂ့ၤခီ, မၤသ့ၣ်ညါ, ပလၢပအိၣ်လၢထံအိၣ်လၢကီၢ်လီၤဆီဒီး ပအိၣ်လၢကီၢ်ကၠီၣ်တဲာ် ပသ့ၣ်ညါထဲကီၢ်ကၠီၣ်တဲာ်ဘၣ်ဘျီ ကီၢ်ကးဃၢၤန့ၣ် ဖီအုၣ်ထီၣ်ဒီးက့ၤအီၤ, ကီၢ်ကးဃၢၤန့ၣ် အိၣ်ကီၢ်ကီၢ်လီၤ, အိၣ်ကီၢ်ကီၢ်, ကီၢ်ထံကီၢ်ကီၢ်, ဒီးပအိၣ်လၢကီၢ်ကၠီၣ်တဲာ်ဒီး ပမ့ၢ်ကွၢ်လၢပ န့ၢ်နၢ်ဟူဘၣ်တၢ်သိၣ်တၢ်သီဒ်, န့ၢ်ဘူၣ်န့ၢ်ဘါဒ်, န့ၢ် အိၣ်စကံအိၣ်စကီဒ်, ဒီးပ သူၣ်မုာ်သးမုာ်, ဖးသူၣ်ဆူၣ်သးဆူၣ်, အိၣ်ဒီးမဲာ်နံၤမဲာ်အ့ၤ, ဟဲလၢအရၣ်ကတၢၢ်ဒ်အံၤခီ, မ့ၢ်ဆ့ကီးဟဲန့ၣ် ပကဲထံဖိကီၢ်ဖိလၢအဂ့ၤဒ်လဲၣ်ကလီၤ, ပကမၤဒ်လဲၣ်ကလီၤ, လၢပကအိၣ်မုာ်အိၣ်ခုၣ် မ့ၢ်ဆ့ကီးဟါန့ၣ် ပမ့ၢ်နီၣ်ဘၣ်လၢတၢ်ဘျုးတၢ်ဖှိၣ်, တုၤလၢတၢ်ကဲဘျုးကဲဖှိၣ် လၢပအိၣ်စ့ၢ်ကီးစ့ၢ်ကီး လၢထံတဘ့ၣ်ကီၢ်တဘ့ၣ်ဟ့ၣ်လီၤပှၤ ဒီးပကမၤ ပတၢ်ဟူးတၢ်ဂဲၤဒ်လဲၣ်ကလီၤ လၢပကဘၣ်အိၣ်စ့ၢ်ကီးစ့ၢ်ကီးဒ် လၢအစ့လၢအဘၣ် လီၤဆီဝဲဒၣ်လၢပဖံပဖု ပကဘၣ်ပဘူၣ်ရူၣ်ပှဲၤဒၣ် အဟ့ၣ်လီၤပှၤ အဖးပှၤ ဟ့ၣ်လၢပကတီၤဂ့ၤ ကတီၤ လၢလီၤဆူၣ်ဟးဂီၤစးဟးဂီၤ ပှၤကူပှၤကညီပှဲၤဒၣ် အတကထဲကတီၤဂ့ၤ မိၢ်ပၢ်ဖံဖု ဘၣ်ပဘူၣ်ရူၣ် လၢအကထဲကတီၤဂ့ၤတၢ်လီၢ်တၢ်ကျဲ အ့ၣ်ဖိအ့ၣ်လံၤလၢညါ ဖိလံၤဒီးလၢ ဘၣ်နီၢ်နီၢ်ဒီး ဘၣ်နီၢ်နီၢ်ကလီလီၤ စှၤစှၤလီၤလီၤ တၢ်လီၢ်တၢ်ကျဲ ဆါ ဆါအ့ၣ်စိ ဆါအ့ၣ်ဆံ ဆါအ့ၣ်ကီၢ်ဘူၣ်ကီၢ်လါ မ့ၢ်ဆါအ့ၣ်ပှၤကူပှၤကညီဒ်သိးန့ၣ် ကကူညါဒ်အီၤ တတီၤန့ၣ် ပထံပကီၢ်မ့ၢ်တအိၣ်လၢအဖးနး လီၤပျံၤအီၤ လီၤပျံၤ တီၢ်ခဲန့ၣ် တၢ်ဆၢကတီၢ်ကတုၤ ဒ်သိးပှၤမံၤပှၤပှၢ်တဲဖးလၢခံနီၤ တၢ်ကခိၣ်ခံခိၣ်ဒါ တၢ်ခိၣ်ခံခိၣ်ဒါန့ၣ် အအိၣ်ခုဒီးခုလီၤလံ လၢထီၣ်ပီထံလူလီၤဒါ ပှၤလၢအိၣ်ခူလၢဝ့ၢ်အိၣ်န့ၣ် ကအိၣ်လၢကစၢၢ်ကစၢၢ်န့ၣ် ကလဲၤအိၣ်ဝ့ၢ်ပူၤ လဲၤအိၣ်ဝ့ၢ်ပူၤန့ၣ် အိၣ်ဒီးတထဲတတီၤဃီလီၤလီၤ တမ့ၢ်တၢ်ဆံးတၢ်ကျၢၤဘၣ် တၢ်ဆံးတၢ်ကျၢၤဒီးဝဲလၢပစံးပဃီအံၤဒီးဝဲ အန့ၣ်အကဲတၢ်လၢအဆံးကျၢၤမုၢ်နီၤ တၢ်လီၢ်တၢ်ကျဲ မ့ၢ်ဘၣ်ကတီၤဂ့ၤဂ့ၤ ကတီၤဂ့ၤ အိၣ်ဒံးအါဒံးဂ့ၤဃီ ဘၣ်ဂၤတဲ အရၣ်နီၤ မၤတပျး မၤတကဲဘၣ်န့ၣ် တကံဘၣ်တလီၢ်ဘၣ် အမ့ၢ်အိၣ်ဒံးအါဒံးဂ့ၤဃီ အန့ၣ်န့ၣ် တၢ်ဂ့ၤကတဲာ်ကတီၤ ဟံးဆဲးကွၢ်ဆွဲ လၢပတၢ်အိၣ်တၢ်ဆိး ပလီၢ်အိၣ်လီၢ်ဆိး ပတၢ်လီၢ်တၢ်ကျဲ ဂ့ၤကတၢၢ်လံ. အါနီၤနီၤ ပမ့ၢ်ကွၢ်လၢပှၤထံပှၤကီၢ်ကဃၢၤ တမ့ၢ်ပထံပှၤကီၢ်ကဃၢၤဘၣ်, တၢ်လီၢ်တၢ်ကျဲလၢကဃၢၤဧါ, တမ့ၢ်မုၢ်စ့ၢ်ခံဘၣ်နီၤ, ကအိၣ်ခုးထီၣ်က့ၤ, မုၢ်စ့ၢ်ခံန့ၣ်အိၣ်ခုးထီၣ်က့ၤ, အန့ၣ်ပဘၣ် ဖုစနီၣ်ထီၣ်က့ၤ မ့ၢ်ဒ်ဒီး အတဖျံဒံးဘၣ်, တဲတီၢ်ခဲန့ၣ်တဖျံဒံးဘၣ် မ့ၢ်ဒ်ဒီး အါနီၤလံ, ဒီးတဖျံဒံးဘၣ်, ချုးတၢ်ခံဒံး ဒီးတမံၤဒီးန့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤလၢပကဘၣ်ကတဲာ်ကတီၤက့ၤ, အကဲဒီးတၢ်တမံၤဒီးက့ၤ, လၢအမၢလၢပအိၣ်စ့ဆိးစ့, မ့ၢ်ဒ်ဒီး ကိးမံၤကိးကၢ်ဟးဆူၣ်စးဝံၤဒီး တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ဂ့ၢ် တၢ်လုၢ်တၢ်လၢ် တမံၤဂ့ၤတကးဂ့ၤဘၣ်ဘျီ ဘၣ်မံၤကၢ်အနးစးဒီး တဲအနးစး နီၢ်စူၣ်နးစး, မ့ၢ်တဲလၢနီၢ်စူၣ်နးစးန့ၣ်ဒီး နကမၤထဲတၢ်စဘျ့စဘျ့, ညီညီညီ, တၢ်လၢအညီညီခါန့ၣ်ဘၣ်ဘျီ, အတကဲလၢတၢ်ဆံးတၢ်ကျၢၤလၢဒီး တၢ်တထုးစူၣ်ထုးစးလၢဒီး ညီညီကီၢ်မံၤကီၢ်ကၢ် ဒီးတၢ်လၢတၢ်လၢအကခုထီၣ်ဒီးခုထီၣ်ညီကီၢ်ကံ, အညီကီၢ်ကၢ်ဒီး နမၤတၢ်ညီလၢတၢ်ခုထီၣ်ညီက့ၤ, ဆိကမိၣ်ကယၤပှၤတၢၢ် ဆိကမိၣ်ဆိကမိၣ်, တၢ်ဘၣ်မံၤဘၣ်ကၢ်န့ၣ် နမ့ၢ်မၤညီဒီးအညီက့ၤ, မၤညီ, ဒ်သိးပမၤဘူၣ်တၢ်, ဘၣ်နီၢ်နီၢ်အဆိကမိၣ်ဝဲဒၣ် နမၤဘူၣ်တၢ်န့ၣ် နဘၣ်နီၢ်ကတုၤဒ်လဲၣ်ဒၣ်, ဟ့ၣ်လီၤဒီးမ့ၢ်ဟ့ၣ်လီၤန့ၣ်, အိၣ်ဒီးဖံထိ အိၣ်ဒီးဖံထံ အိၣ်ဒီးအဂံၢ် အိၣ်ဒီးအဂ့ၢ်မးနၤလီၤ, တ့ၢ်လီၤတၢ်ပူတၢ်ဖီ တ့ၢ်လီၤကနဲဘူၣ်ကနဲကနဲသီ ထိပာ်သးမုာ်မး, နမ့ၢ်ဆိကမိၣ် ပှၤလၢအစူၢ်ချ့စးချ့န့ၣ် ဆိကမိၣ်အကဲကီး, ပမ့ၢ်ဆိကမိၣ်ဒီးတထံၣ်ဒီးန့ၣ် လၢအကဲ တၢ်ကူၣ်ဆှါ ပကိးတၢ်ကူၣ်ဆှါ ภูมิปัญญา တၢ်ကူၣ်ဆှါ, အလဲၤလၢပှၤကညီန့ၣ် ပကိးလၢအမၤလိလီၤ ပစူၢ်ပစးဘၣ်, ပ ပကိးတၢ်ကဲတမီၢ်လီၤ. ပစူးချံသးချံတမီၢ်လီၤ. မ့ၢ်ပှၤကညီစူးကိၣ်သးကိၣ်န့ၣ် တၢ်တချုးဘၣ်. မၤန့ၢ်ဖျုးပှၤဖျုးမ့ၢ်ဝံဝံ မ့ၢ်ချ့လီၤ. အန့ၣ်န့ၣ် ဒီးတၢ်လီၤကီတၢ်ခဲမ့ၢ်ခုၣ်ဒီးတခုၣ်ဒီးတချ့ဒၣ်က့ၤ ခရါခရါဒၣ်က့ၤ တၢ်လီၤကီတၢ်လီၤခဲ မ့ၢ်တုၤလၢတၢ်လီၤကီလီၤခဲဘျီဘၣ်ဘျီ အဂၤ ပမၤပူၤဖျဲးက့ၤ တညီဒီးက့ၤဘၣ်န့ၣ် တညီဒီး အန့ၣ်တၢ်ပမံဝဲကန့ၣ် ပမ့ၢ်ဆိကမိၣ်ကယၤန့ၣ် အန့ၣ်ပှၤကိးတၢ်လၢနစူးမ့ၢ်ဂၢၢ်သးမ့ၢ်ဂၢၢ်န့ၣ်ဘၣ်ဘျီ နမ့ၢ်ဆိကမိၣ်တၢ်မံၤဂ့ၤ ပှၤကိးတမ့ၢ်တၢ်ဆိကမိၣ်က့ၤဘၣ် အကဲကယၤ พิจารณาไตร่ตรอง ဒ်သိး အံၤနၤ ယူၢ်တဲလီၤခီန့ၣ် ယိနိစိမနសិការ ယိနိစိမနការ ไตร่ตรอง พิจารณา ให้รอบคอบ လီၤတံၢ်လီၤဆဲးန့ၣ် အန့ၣ်တၢ်အိၣ်တၢ်ဆိးလၢပကအိၣ်မုာ်အိၣ်ကူၣ်အိၣ်ခုၣ်စကံးစကီး တီၢ်ခဲန့ၣ် ပှၤကညီမၤတၢ်ညါလဲၣ် လၢအတူၢ်တူၢ်တီၤတီၤန့ၣ် ချ့မုာ် မၤဒၣ်တၢ်မုာ် ကိးမံၤကိးကၢ်အီၤ ဒ်သိးတၢ်မ့ၢ်ထိၣ်သတြီၤ ဒ်သိးတၢ်သးကွံာ်မ့ၢ်နီၤ, တၢ်သးကွံာ်လၢညါန့ၣ် ချံချံကယီကယီ, တၢ်သးကွံာ်ဒီးခဲန့ၣ် တူၢ်တူၢ်တီၤတီၤချ့, ပှၤကညီစူးချ့သးချ့ဒၣ်က့ၤ, တၢ်ကီဒီးကီတပီကဲလၢၤ, ကီတၢ်တကဲ, လၢညါပကီတၢ်ကဲ, တခဲန့ၣ် ပကီတၢ်တကဲ, ဘျုးလၢကၢ် ခုၣ်ထီၣ်ကလီ, ကိးမံၤကိးကၢ်ဘၣ် မၤလၢအချ့, မၤလၢအညီ, လၢအချုးဘၣ်တၢ်ခံ ပမၤမုာ်မၤဝဲ မၤချ့, လၢညါမၤမုာ်မၤဝဲဒ်လီၤ, လီၢ်ဆံၣ်လၢပနၢ် နီၢ်ကတုၤ ဒီးအချုးဘၣ်တၢ်ခံ, တနံၣ်တနံၣ်ဒီး တုၤလၢကူဒီးကူ, တုၤလၢဖီၣ်ဒီးဖီၣ်, တုၤလၢစူၣ်စူၣ်ကူကူဖီၣ်ဖီၣ်, ဒီးဝံၤအီၣ်ဘၣ်ဂီၢ်, ဒီးတီၢ်ခဲပမ့ၢ်မၤဒ်န့ၣ် ဒ်သိးညါတချုးတၢ်ခံလၢၤဒီး စူၣ်ဒီးတချုးဘၣ်အခံ, ဖီၣ်ဒီးတချုးဘၣ်အခံ, ကူဒီးတချုးဘၣ်ခံ, ဒီးတချုးဘၣ်န့ၣ်, မၤလၢလိၣ်ချ့န့ၣ်, ချ့, မၤတၢ်ခိၣ်ဒူမၤခနၤ, မၤ ဖျါလၢ ခိၣ်ကၠိဘီဘီဖျါန့ၣ်, ဒ်သိးညါနီၢ် မၤလၢတစံၣ် ယၤခါယၤဖးဝဲတနံၤလီၤဘီဆွဲ ဖဲနီၣ်တမုၢ်ကျီနီၣ်တမုၢ်မၤထဲန့ၣ် အန့ၣ်ချ့ဒီး ဂီၢ်ချုးဘၣ်တၢ်ခံ, ကဲအချုးဘၣ်တၢ်ခံန့ၣ် တၢ်ဂ့ၤ မၤတနံၤဝံၤ, လၢညါန့ၣ်မၤဒီနွံဝံၤ, နံၤညါမၤတနံၤခံနံၤဝံၤ, မၤတနံၤခံနံၤ ဒ်သိးညီ နတၢ်ဆၢကတီၢ်ဒ်သိး ဝ့လးဝၣ်ညီရၣ်လဲၣ်နီၤ, ဒီးဝ့လးတဝၣ်ဒီး တၢ်ခါန့ၣ်န့ၣ် မၤသးန့ၣ် နတၢ်ဆၢကတီၢ်ဒ်သိးညီ ဝ့လး အတဝၣ်ဒ်သိးလၢညါ လၢညါဒ်အိၣ်ဘှံးအိၣ်ဒံးခီ, တခဲတၢ်ဆၢကတီၢ်အိၣ်ဘှံးတအိၣ်လၢၤဒီး တခါန့ၣ် လီၤဆိကမိၣ်က့ၤ လီၤဆိကမိၣ်က့ၤ လၢတၢ်ဖး တၢ်ဖးတၢ်တမံၤမံၤ နဘၣ်န့ၢ်ခါအိၣ်န့ၢ်အံၤ အိၣ်မံၤအိၣ်မံၤကိးမံၤကိးကၢ်တခဲန့ၣ်ဘၣ်ဘျီ ဘၣ်မံၤကၢ်ဒီး အတလၢထီၣ်ပှဲၤဒီး တအိၣ် အတဘၣ်တၢ်ဘၣ်တအိၣ်ဘၣ်န့ၣ် န့ၢ်ခါတဘၣ်ဒ်အံၤ ခါတဘၣ်ဒ် လၢပျၢၤဃာ်ကဒံးကမၣ်တအိၣ်ဝဲ တခဲဒီးကမၣ်အိၣ် က့အိၣ်ရး က့န့ၢ်ဘၣ်က့ရးန့ၣ် ကမၣ်အိၣ်ဒ်ရး တခါန့ၣ် က့အိၣ်ပှဲၤလဲၣ်ဒီးကမၣ်အိၣ်ခဲလၢာ် ထံၣ်ဘၣ် ပှၤဃ့လိာ်ဒီးဘၣ်ဃ့ယဲ တခဲပကမၣ်အိၣ် ပှၤညီကမၣ်အိၣ်လၢအိၣ်ဒ်ဃုဖုးအိၣ်ဒံး တခုၣ်ဒီးဒ်ကမၣ်အိၣ်လံ ပစးဟိ လၢညါဃာ်လၢပျၢၤဃာ် မၤတၢ်တန့ၢ်ဘၣ်ကျိၣ်န့ၢ်ဘၣ်စ့ဒံးဧါ ကမၣ်တအိၣ်န့ၣ် တခဲတန့ၢ် မၤတၢ်နီတမံၤဒံး ကမၣ်အိၣ်လံန့ၣ် မၤလိမၤဒိးတၢ်ဘၣ်ကဒံးထီၣ်ကမၣ်ထီၣ် ဘၣ်ဂၤဖျူကၠိ လီၤက့ၤကမၣ်တထူၣ် ဖျူကၠိ ကမၣ်တထူၣ်ဧါန့ၣ် အိၣ်ခုးထီၣ် ခုးထီၣ် အန့ၣ်တၢ်ဆီကလဲၤစၢ် ဘၣ်မံဘၣ်စၢ် မၤသးဒ်န့ၣ်ကၢ် ပမ့ၢ်ကွၢ်အံၤ တၢ်ခဲန့ၣ် ပအိၣ်မုာ် ပမ့ၢ်ထိၣ်သတြီၤလၢညါဒီးတၢ်ခဲ ပအိၣ်မုာ်လဲၣ်ခါလဲၣ် ความสุข ကအိၣ်လဲၣ်ခါလဲၣ် လၢညါမုာ်မ့ၢ်တၢ်ခဲမုာ် နအိၣ်လၢတၢ်ပဆိကမိၣ်လၢ နမ့ၢ်ဆိကမိၣ်လၢအမုာ် လဲၤကၢ် တၢ်လိၤတၢ်တီဒီးဒ်န့ၣ်ဒၣ်က့ၤ လၢခံလၢညါတၢ်လိၤတၢ်တီရၣ် အလိတီလိ တဲဒ်လဲၣ်မၤဒ်န့ၣ် တၢ်ဒ်လဲၣ်ကၢ်ဒ်လဲၣ်ခီ ဒီးခဲန့ၣ် တၢ်လိတၢ်တီတပီၢ်လၢ် စူၢ်လီၤစးတပီၢ်န့ၣ်လၢ် ဒီပုၢ်ဝဲၢ်ဒီးစူၢ်လီၤစးတန့ၢ် နာ်လီၤစးတန့ၢ်လၢ် အကူၣ်လီၤစးခၢၣ်ထီၣ်, ဒီးမၤဝါဒီးစူၢ်လီၤ အဂၤကူၣ်လီၤစးခၢၣ်ထီၣ်, ဘၣ်ဂီၢ်မိၢ်ဒီးပၢ် တစူၢ်လီၤစးအိၣ်ခၢၣ်ထီၣ်ဒီးက့ၤ, တမီၢ်န့ၣ် တမီၢ်န့ၣ်အီၤ ကျိာ်အါစ့ ဒ်အါ ဒ်ကူၣ်လီၤစး ဒ်တၢ်လိတၢ်တီတအိၣ် မ့ၢ်န့ၣ် ဒီးတမံၤဒီးဒ် ပကမၤဒ်လဲၣ် တၢ်လိတၢ်တီမ့ၢ်အိၣ်ဒီးတၢ်မုာ်တၢ်ခုၣ်အိၣ်ဒီးအါထီၣ်ဒီးတကဲကဲက့ၤ တၢ်ကတဲာ်တၢ်ကတီၤ အါမံၤအါကၢ် ကိးမံၤကိးကၢ်နီၤ, မ့ၢ်ထိၣ်စကြီန့ၣ် ရး လုၢ်ဖိထါဖိအိၣ်ကိးမံၤဖးဖးနီၤ, အိၣ်ကိးမံၤကိးကၢ်ခီ, လုၢ်ဖိထါဖိတဲဖးဝဲလံ. တၢ်ဆၢကတီၢ်အိၣ်ဒံး 9 နၣ်ထံ, နဂၤလၢတၢ်မိၣ်တိဒိၣ်တိကၠိ တဲစကံၢ်တဲစကီး အနီၢ်စးလီၤဝံတယုၢ်လၢအစ့အိၣ်တၢ် လၢကအိၣ်လံအီၤ အိၣ်လံအီၤ ပၢၢ်မုၢ်ခီၣ် လၢအစ့ ထဲအစ့ခဲလၢာ်လီၤ ယမၤလီၤ တၢ်ဘျုးညါ ဟံးန့ၢ်အစ့နီၤ 089 955 0219 မၤသးဒ်လီၤ တၢ်အိၣ်တၢ်ဆိး လၢ တီၢ်ခဲအံၤ ကီၢ်လၢ အဂၤတန့ၢ်ဘၣ် แผ่น CD DVD တဖဲၣ် ဘၣ်ဃးလၢ အတဲဝဲ အဘၣ်ဃးလၢအဂၤ โฆษณา ဘၣ်ဃးလၢ โรคซึมเศร้าและความเครียด ฉบับภาษากะเหรี่ยง ယကအီၣ်ထီၣ်နၤတဘျီကဲဘျီကဲ တခဲန့ၣ် โรคซึมเศร้า န့ၣ် အခုၣ်ထီၣ်လဲၤလဲၤကလီၤ အခုၣ်ထီၣ်လၢတၢ်ဆိကမိၣ် တၢ်ဆိကမိၣ်ရးဒ်လဲၣ်ကလီၤ တူၢ်လိာ်သးဟဲကီးတစးလံနီၤ အတူၢ်လိာ်ခီဆၢ ပတူၢ်နုာ်က့ၤထီၣ်လၢဘၣ်အဲၣ်အီၤစ့အိၣ်ဒံး အိ ပှၤပစးလီၤမ့ၢ်တဘၣ်အါဒၣ်ဒ်စ့ ဘၣ်မၤလိာ်ဂၤ စ့ မၤလိာ် မၤလိာ်ဒံးဧါ ညီကံလီၤလဲၣ် တနါဝဲ ပနာ်ဒ်အံၤ ပှၤမ့ၢ်တဲဝဲဒၣ်ဘၣ်စ့လၢ ပမၤက့ၤစ့လီၤမး တဂၤသိးသိးလီၤဘၣ်န့ၣ် ကျ့အံၤ ညီကံလီၤလီၤ တလဲၤကွၢ်အဂီၢ် အါဒၣ်မ့ၢ်စ့ ပမ့ၢ်အိၣ်တဲဘၣ်ဂီၢ် တဃံန့ၣ်ဘၣ် လုၢ်မး န့ၣ်န့ၣ် ဘၣ်လဲၤဒီး ဘၣ်လဲၤဒီးန့ၣ် အဂၤ လုၢ်ဖိထါဖိခီတနံၤ အဝဲနံၤ ကၠီယိာ်ဟဲအိၣ်စ့ အါတဲတၢ်ခါ သးအိၣ်န့ၣ်ယဲ တဲဝဲ လဲၤအိၣ်စပာ်ခီတနံၤ တဲ လၢအိၣ်ဆံၣ်ဒဲးဝဲန့ၣ် လဲၤမံအီၤတနၤခံနၤန့ၣ် တဲဒၣ် လဲၤဆီၣ်န့ၣ် เครื่องอัดเรียบร้อยเลย အါလဲၣ် အါန့ၣ်ညီ တၢ်တဲလၢကတၢၢ် စပ รับสาย ဒီး လီၤဖံးဒီးဒီး โทรศัพท์ ဒီး လဲၤဒီးန့ၣ်ခီတနံၤ လဲၤနံၤလဲၤသ့ၣ်ညါဒံးဘၣ်အံၤ တၢ်နွံညါအံၤ ခဲခီနွံဒီး วันที่ 27 28 29 န့ၣ် သၢနံၤယတန့ၢ်အိၣ်ဒီး တန့ၢ်အိၣ်ဘၣ် วันที่ 1 2 3 กุมภา ဘၣ်လဲၤဒီးမ့ၢ်လိခံဒီးန့ၣ် မ့ၢ်လိခံဒီး စိနဖထၣ်ဒီး ဆူညါန့ၣ်ကအိၣ်အံၤ ချုးဒီးခဲလၢာ်သ့ၣ်ညါဒံးဘၣ် ပှၤလၢကချုး တၢ်မိၣ်ဟးဃုန့ၢ်စးဒ်န့ၣ်ကဲ ဘၣ်ဃးလၢတၢ်ဒံၣ်တၢ်ဒိ လုၢ်ဖိထါဖိတၢ်ဂ့ၢ်တၢ်ဂ့ၢ် ပှၤလၢအတၢ်သ့ၣ်ညါအိၣ်ဒံးဒီးခဲန့ၣ် ပစုမဲ စုမဲ စုမဲ ပူဂ့ၢ်တဂၤ ပူမ့ၢ်တဂၤဘၣ်တီၢ် ဒ်သိးဖု စအိၣ်က့ၤလၢညါန့ၣ် ကန့ၣ်တၢ်န့ၣ်ဖးတၢ်လံယံၤ အန့ၣ်တခဲပှၤလၢအသ့ၣ်ညါတၢ်အိၣ်ဒံးန့ၣ်မး ပမ့ၢ်လဲၤ บันทึก န့ၣ်အီၤ အါန့ၣ်အီၤ တဲတဃုတု ကတုဖု စံးဘျုးစံးဖှိၣ်ဖု စးထိ လၢမဲာ်လိခံ ဟဲဆၢစးမ့ၢ်ဖးတၢ်လံ တဲဝဲတဃုတု ဃုတုက့ၤ အါန့ၣ်မး ယဖးအိၣ်ဖံ အိၣ်ဖံ အီၣ်ဒီးဘျီဘျီ တန့ၢ်အီၣ်ဒီးဖးစံလီၤ ကနၣ် ဒီးနံၤယီၤ တဲဝဲတၢ်တဲလၢ မ့ၢ်ဘၣ်တဲအါဂၤကဲန့ၣ် တဲအါဂၤယၤ တဲတဂၤယၤဘၣ်ဘျီ တပီ အဂၤ လီၤတံၢ် တမ့ၢ်လီၤတံၢ်ဘၣ်, ဆိကမိၣ်တထီၣ်ဘၣ်, ဆိကမိၣ်တထီၣ်ဘၣ်နီၤ. တူၢ်လီခီဆၢ လီၤ, လီၤ, ကဲခီကဲ, ခီတကၠိၣ်ဒီးနီၤ, နၢ်ဟူ နၢ်မုၢ်ယၤ, ဝီမဲာ်နၤနီၤ လၢ 9 နၣ်ရံၣ်ခီ, တဘျုး, အါနီၤလၢ အဂၤ တမိၢ် အဂၤ မၤန့ၢ်စး ဒ်သိး လုၢ်ဖိထါဖိတၢ်ဒံၣ်တၢ်ဒိး ပလၢပတဲာ်လီၤဖးပအံၤန့ၣ် ဒ်သိးပဒ့ယုၢ်န့ၣ် ပတဲာ်လီၤ memory ပူၤန့ၣ် တဲာ်လီၤ 10 ဒီးတအါ, 20 ဒီးတအါ, တကစၢ်တအါ, ခံကစၢ်တအါ, ဘျုးလၢ်လၢဘျုးလၢ်ကစၢ်လံအံၤ တပီပဒ့ယုၢ်အံၤ လၢဆိကမိၣ်ဘၣ်တစးလီၤဘၣ်ဒီးစးလီၤဒီးကိးဂၤ ဒီးကဲထီၣ်တၢ် စ့ၢ်ကီးစံၣ်ညါမုၢ်ဆူၣ်မုၢ်ဆါဒီးတကး ဘၣ်ဆၣ်ဒၣ်န့ၣ် ဝံဒ့ယုၢ်ဃိအထံမ့ၢ်တအိၣ်ဘၣ်န့ၣ်ဝဲန့ၣ် ပတဖီၣ်န့ၢ်နၢ်ဟူလုၢ်ဖိထါဖိဒ်သိး အဒိစ့ၢ်ပှၤဟဲအိၣ် တဲတဲမုၢ်စံၣ်ခံန့ၣ် အကဲပှၤကညီရၣ်, ပှၤကညီရၣ် လုၢ်ဖိထါဖိစံၣ်ညါအိၣ်ဒံးရၣ် စမုၢ်ဘၣ်နီၤ စမုၢ်ဘၣ် ဝံဒ့ယုၢ်ခါန့ၣ်မ့ၢ်တအိၣ်ဒ်သိးပဟဲအိၣ်လၢတခိၣ်န့ၣ် တဂၤဂၤအိၣ်ဒၣ်ဝဲအစံာ် တဝဲအဃီဒၣ်ဝဲ အုဒၣ်ဝဲ မၤဒၣ်ဝဲ တပီၣ်န့ၣ် အဂၤ ပကိးလၢ အစကုၤဒီဒၣ်ယဘၣ်, တခဲန့ၣ်လၢစကုၤဒီဒၣ် ဒီးကဲဘျုးကဲဖှိၣ်မ့ၢ်တၢ်ဆါဆါယဘၣ် ဒီးစံးဘျုးစံးဖှိၣ်ဒီး အဂၤလၢ สถานีวิทยุ လီၤဆီဝဲဒၣ်လၢ มูลนิธิเสียงธรรมเพื่อประชาชน တဲတဲန့ၣ် အမၢပတဲလီၤထဲအဂၤ หลวงปู่หลวงตา ဒၣ် မ့ၢ်ပတဲလီၤတဘျီဘျီက့ၤ ပမၤဂီၤခီဟါခီ ပတဲလၢပှၤကူပှၤကညီ ပတဲဒီးကဲတၢ်စိတၢ်ကမီၤခီခဲလၢာ် မ့ၢ်ပတဲက့ၤပှၤကညီ မ့ၢ်ကနၣ်ထဲကၠီၣ်တဲာ် ဘၣ်ဘျီ လၢဖံလၢဖုန့ၣ် ဘၣ်ဘျီ အဂၤ ကနၣ်ဝဲနၤတပီၣ် ပၢၢ်လီၤတံၢ်ဘၣ် တဲကဒီးလၢပှၤကညီဒီးလီၤတံၢ်ကျါ လီၤတံၢ်ကျါ စဲစကုၤဒီဒၣ်ဒီး ကဲတၢ် ကဲဘျုးကဲဖှိၣ် မုၢ်ဆ့ၣ်မုၢ်နီၢ် ဆိကမိၣ်ယဲ မ့ၢ်စ့မ့ၢ်ဘၣ်ပက အဂၤမၤတၢ်ဟ့ၣ်လီၤလၢ ဝံဒ့ယုၢ်ဖိကဲခီခီဒီး အဂၤ ညါလဲၣ် တၢ်စိတၢ်ကမီၤ လုၢ်ဖိထါဖိ တၢ်ဒံၣ်တၢ်ဒိ ဟးဟ့ၣ်လီၤပှၤမံၤပှၤပှၢ် အန့ၣ်အကဲတၢ်ဟ့ၣ်လီၤပတီၢ်, နဟ့ၣ်လီၤတၢ်စိတၢ်ကမီၤန့ၣ် အမၤနၢၤတၢ်ဟ့ၣ်လီၤ ကဃၢၤ ကီၢ်စးဖးဒီး သဘ်ထၣ်နံ ธรรมทานัง สัพพทานัง ธรรมทานัง ชินาติ การให้ทาน ธรรมเป็นทาน ย่อมชนะการให้ทั้งปวง တူၢ်လီၤခီဆၢ လီၤ အိၣ်ဖဲလဲၣ်ပၢ်လီၤ အိၣ်အကိးဝဲတထံၣ်ဒီးဒီး အကဲဖးစးဒီးဒီး ဖးတံၢ်မ့ၢ်ဖုမ့ၢ်လဲၣ်လီၤ လီၤ နၢ်ဟူလံ အိၣ်ဖျီၣ် နၢ်ဟူလံ လီၤ ဃုပီၢ်ကၢ်ခီလီၤ ราคาเดิม ဃုပီၢ် ဃု ဃု หก ဃု ထဲအဒၢးလိၤလိၤလွံၢ် နတၢ်ကါအိၣ်လံလီၤ ဟါ နတၢ်အ memory အိၣ်လံလီၤ နၢ်ဟူဧါ နသးမၤထဲအဒၢးန့ၣ် န memory အိၣ်လံလီၤ နတၢ်ကါအိၣ်လံလီၤ ခိၣ်လါလါမ့ၢ်ပ့ၢ်လီၤ တဲနၤမ့ၢ်န့ၢ်ဒီး memory န့ၣ် ဃုပီၢ်, မ့ၢ်တန့ၢ်ဘၣ်န့ၣ် လွံၢ်ပီၢ်, မ့ၢ်နဘၣ်ဒ်လဲၣ် နဘၣ်တ့ၢ်လီၤ memory, နတတဲ, နမၤတ့ၢ်အဒၢးဘၣ်န့ၣ် အါတၢ်တက့ၢ်န့ၣ် အဘၣ်ထုး အခီၣ်မူဒိၣ်ဝဲ ဘၣ်န့ၢ်ထံၣ်ညါ, မ့မ့ၢ်နပှ့ၤန့ၣ် နမ့ၢ်ပှ့ၤ အပှ့ၤဃံဒီး နမ့ၢ်ပှ့ၤကစၢၢ်ခိၣ် ပှ့ၤဃံ memory, 16 ကံ, စ့ကၤ ခီဘၣ် အခီၣ်မူလၢနအါတၢ်န့ၣ် အကဲနုာ်ဖဲ memory ပူၤန့ၣ်, အိၣ်ဒီး အိၣ်ဒီးအါ အိၣ်ဒီးအစှၤ, နကွၢ်လၢနကပှ့ၤ, တခဲန့ၣ်တၢ်ညီဒီး ဒ်သိးလၢညါလၢ ညီ, 16 ကံန့ၣ် အိၣ်ခုၣ်ဒီးခုၣ်လီၤ, မၤဂၤမၤဝဲ 32 ကံ လူ နတ့ၢ်လီၤတၢ်ဘၣ် နကွၢ်, မ့မ့ၢ်နီၤ တၢ်ဃၢတၢ်ဃီဒီး နထၢဒီးနကွၢ်ဒီး ပှဲၤဒၢဖးဒိၣ်ဖျၢၣ်အီၤ, တၢ်ခါန့ၣ် လၢဒီကထီ, ဘုလၢလၢဒီစဲးယကီး တူၢ်လီၤခီဆၢ, နၢ်ဟူလံ, ဒ်လဲၣ်, အဆၣ်အိၣ်တအိၣ်ဒီးန့ၣ် အအိၣ်ကစ့ၢ်ကီး ပတန့ၢ်မၤလီၢ်ဒီးန့ၣ် အလၢအဆၣ် အမၢအီၤဒီးအကၣ် မၢအီၤဒီးအဆၣ်ကန့ၣ်နၤ, အ ယခါန့ၣ် တၢ်ဘၣ်အိၣ်ကဲ, တန့ၢ်ကွၢ်ဒီးနီတဘျီဒီးန့ၣ် အါဒၣ်တစ့ဘၣ်နီၤ, မ့ၢ်န့ၣ်အီၤ, တဒၢလွံၢ်ပီၢ်န့ၣ် တၢ်ခါန့ၣ် နဒၢခါန့ၣ် နမၢအီၤ solar cell လၢအဆၣ်ဘဲးစ့န့ၣ် တစ့ယၤ ဘၣ်ဃုပှ့ၤန့ၣ်လၢအဒၣ်ဆၣ်ခါန့ၣ်ဒီးတခါဒီး လွံၢ်မၢစဲးပီၢ် ပှ့ၤတဘျီမၢဖးသံဒီး တဲလီၤစၢ် ဒၢခိၣ်ဒၢဃိန့ၣ် မၤဂီၤလွံၢ်ဒၢဆၣ်စ့ၢ်ကီးညါ ပှ့ၤဂၤမၢဂၤမၢ ဒ်န့ၣ် နဘၣ်မၤဒ်န့ၣ်ညါ တခါန့ၣ် နဆၣ်မၤန့ၢ်ပျၢ်ဖှိၣ်အူန့ၣ်ဘၣ် နဆံးအီၤတခါဘၣ် နဆၣ်ခံဂၤသၢဂၤစ့ဒီး မဆါကီတၢ်ကိၢ်လီၤဘၣ်န့ၣ်ဂ့ၤလၢ ဒ်န့ၣ်န့ၣ် မၤဒ်န့ၣ်လဲၣ် လွံၢ်ဂၤ လွံၢ်ဂၤစဲးဂၤ မၤဂီၤ ဂၤမၢဂၤမၢပှ့ၤန့ၢ်အီၤတခါ ဆၣ်စ့ၢ်ကီးန့ၣ် ဘၣ်မၢအီၤထီဘိဒီး နဘၣ်မၤလၢအဂီၢ်န့ၣ် မ့ၢ်ဘဲနဘၣ်ပှ့ၤဒီးက့ၤ ဖုစၢ်ထိအန့ၣ် အတဲဘၣ်ဃးတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ဝဲ ဟဲဟံး ကပျၢ်ထီၣ်လိၣ်ကွၢ် မ့ၢ်စံးအီၤ တဲဝဲဒၣ် ဒ်သိးပကံၢ်စုန့ၣ်နီၤ တဲဒၣ်လၢအတိခိၣ်န့ၣ် လဲၤအုၣ်ဒီးထါဒိဒီးထါဖဲဖဲဂ့ၤ အထီၣ်ပှၢ်နီၤ ထီၣ်ပှၢ်တဲတဲလၢတိခိၣ်န့ၣ် လဲၤတဃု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  တုၤလၢအက့ၤန့ၣ် တီၢ်လီၤကျဲက့ၤခါန့ၣ် ကတၢၢ် ဒ်န့ၣ်န့ၣ် အန့ၣ်န့ၣ်မ့ၢ် စးလီၤဒ်န့ၣ် မ့ၢ်ကဝဲတဲဝဲဒၣ်တဂၤန့ၣ် မ့မ့ၢ်တဲအဂၤတကဲနီၤ မ့ၢ်တုၤလၢအုၣ် ပအုၣ်န့ၣ်ခါန့ၣ် အုၣ်စ့ၢ်ကီးပြီပြီ အုၣ်ကတၢၢ်ဝံၤန့ၣ် တဲထီၣ်ဒီးအဂ့ၢ်ကျိၤဒ်န့ၣ်ဒ်န့ၣ်န့ၣ် နလဲၣ် အတက့ၤဒ်အန့ၣ်ဂၤ ဟးက့ၤဒ်ဒီး နီၢ်အါတခဲအိၣ်ခုၣ်ဒီး တၢ်နီၢ်အါအိၣ်ဒံးက့ၤ မဲာ်ဆှးဒီးမၤလီၤ, မဲာ်ဆှးလၢဝဲ, တၢ်ဒံၣ်တၢ်ဒိလုာ်ဖိပှၢ်ထီၣ်ပှၢ်လီၤဖးညါလဲၣ်န့ၣ် နအုၣ်စဲးဆွဲလၢပတံၢ်န့ၣ် မ့ၢ်စ့ဒီး ပလဲၤကွဲနၤခီတနံၤ လဲၤဟးအိၣ်ဖါတံၢ်မူစီၣ်လၢကပူၤခံန့ၣ်, လဲၤမံဒီးနၤခံနၤ လဲၤမံလၢအဆံဒဲးန့ၣ်, တဲတၢ်လိၤလၢလီၤ မုၢ်နၢမုၢ်နၤမုၢ်ဆါ, တၢ်တခံနံၤဆၢနံၤ မ့ၢ်တိၢ်နီၣ်အါဂၤယၤန့ၣ် န့ၢ်ဂၤတဲန့ၢ်ခါ န့ၢ်ခါတဲန့ၢ်လဲၤတရံး မ့ၢ်တဲတဂၤခါ, ဘၣ်ဘျီဆၣ်နီၣ်ယီၤ, ပဘၣ်ဟးဃုန့ၣ်လၢကးဃၢကလုာ်နီၤနီၤ, ပတဲကမၣ်နံၤကမၣ် တဲလၢတဲ အလၢခီလံ တၢ်ကတိၤအနံၣ်ပှဲၤလါပှဲၤန့ၣ်, တဲ စးဘျီစးရၣ် ဝံၤလၢခါ, မ့ၢ်ယၤတဲတဘျီဘျီတလီၤဂာ်စ့ယမိၢ်, ပလၢပျၢၤ ပလၢပျၢၤတဖျၢၣ်ဃီန့ၣ် နတဲတဘျီ, မၤသးန့ၣ် နတဲဒီးတဘျီ ဒ်သိး အပၢၢ်ထီၣ်န့ၣ်ခါ ပၢၢ်ထီၣ်န့ၣ်ခါ, အလီၤဒ်လဲၣ်ကလဲၣ် အလီၤဆီတကဲး ပလၢပျၢၤန့ၣ်စ့ယတဲ, တၢ်ဘျုးကျါလီၤ, မုၢ်ဆါဖှံအိၣ်ဆူၣ်အိၣ်ချ့, တၢ်ဆၢကတီၢ် 9 နၣ်ရံၣ်လံ, တူၢ်လီၤခီဆၢ လီၤ, အိၣ်ဖျီၣ်, လီၤ, အတဲ အမၤလီၢ်တဲဆါခါန့ၣ် မၤလီၢ်န့ၣ်လၢမုၢ်ထူၣ်ပူၤန့ၣ်, မၤလီၢ်လၢမုၢ်ထူၣ်ပူၤ အိၣ်ခိးထီၣ်ဒီး, ဒ်သိးတဟံးစိၤစ့ၢ်ကီးတၢ်လီၤ, သိးသိးလၢက့ၤအိၣ်ယဲ ကဲစီၤနါမုၢ်ဆ့ၣ်, ဆါဖဲထံဒိၣ်သ့ ဆါမီၢ်ဘဲသ့ ဆါမုၢ်ထူၣ်သ့, န့ၣ်တခါဒ်လီၤန့ၣ် ဃီပီၢ်စဲးဆံ, ဃီပီၢ်ဘျဲၣ်လီၤနၤ, ဃီပီၢ်စဲးဆံ, ဆါမုၢ်ထူၣ် ဆါဖဲထံဒိၣ် လၢလီၢ်မီလၢသူအီၤမနၤခီန့ၣ်, နသၢလီၢ်န့ၣ်, နဆါတၢ်စ့နီၤ, သၢလီၢ်န့ၣ်, မိၢ်သူအီၤတလီၢ် လီၤသူအီၤတလီၢ်န့ၣ်, လၢအဘၣ်ဃးလၢပအဂ့ၢ်, လၢ 6 နၣ်ရံၣ်န့ၣ်, လၢကီၢ်ခီ 6 နၣ်ရံၣ်န့ၣ်, ကပီၤဒံးလီၤ, လၢအပျၢ်ဖဲ, လၢအပျၢ် ဘၣ်ဆၣ်ဒီးစိၤလၢစ့ဝဲန့ၣ်, ဆါမုၢ်ထူၣ်စ့ ဆါဖဲထံဒိၣ်စ့, ဆါမီၢ်ဘဲ, လၢဘၣ်ဒွဲၣ်အီၤခိၣ်စးလိၤတၢ်န့ၣ်စ့, အပူၤစံးအီၤခါန့ၣ်အိၣ်ညါ, ကၢ်ခီဖဲဖဲညါ, အပူၤစံးအပျၢ်ခါန့ၣ် ကၢ်ခီဖဲဖဲညါ, အပူၤစံးအီၤတၢ်ခီန့ၣ်, အဆါမုၢ်ထူၣ်န့ၣ် နီၢ်စိၤလၢအဖံအကိၣ်ပဲာ်ပၢ်န့ၣ်, ကိးနွံန့ၣ်သၢ, အဆဲးဆါန့ၣ်န့ၣ်လီၤ, သၢဘိဒီး, ဆါမုၢ်ထူၣ်သၢဘိ, ဆါဒီး, ဆါဒီးလၢ, မီၢ်ဘဲဘၣ်ဒွဲၣ်အခိၣ်စးလိၤန့ၣ်တဖျၢၣ်, နွံပီၢ်ဃီပီၢ်လီၤက့ၤညါ, ဃီပီၢ်စဲးဆံဘၣ်လၢ, ယဆိကမိၣ်တခဲအံၤ, ဒ်န့ၣ်နၤ, ဖါတံၢ်လၢ, ဖါတံၢ်လၢဝၣ်ဘီခိၣ်ခံ, အတၢ်ဖဲဖးတတုၤဘၣ်, ဖဲဖးတအိၣ်ဘၣ်န့ၣ် စဘၣ်, မၤ solar cell န့ၣ်နီၤ, ဆိလီၤ solar cell န့ၣ်လီၤ စဘၣ်လီၤ, မ့ၢ်ဖဲဖးမ့ၢ်အိၣ်ဒီး, ဆါဒီးလၢမ့ၣ်အူဖးဒိၣ်စ့စ့တၢ်ဒၢဖျၢၣ်န့ၣ်, လၢ solar cell ဒၢဖျၢၣ်န့ၣ် တဲက့ၤဒီးပှၤ လၢဘၣ်ဘီခိၣ်ခံကီၢ်န့ၣ်, နတဲတၢ်ခဲအံၤ နကနၣ်ဝဲ, ကနၣ်ဝဲ, တဲလၢ